တၢ်ရဲၣ်တၢ်ကျဲၤ တၢ်လဲၤတၢ်က့ၤခဲလၢာ်ဘၣ်လီၤဘၣ်စး ဖဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ဒ်သ့ၣ်ဆၢဖးကတီၢ်အသိးန့ၣ်ဒီး မ့ၢ်ကွၢ်လၢတၢ်ဆၢကတီၢ်ဒုးစဲၤခံတစဲးဖိ ဘၣ်ဆၣ်သနာ်က့ဒီး ပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးယကဖးထီၣ် ကစၢ်ယွၤအကလုၢ်ကထါတတီၤမ့ၢ်ဝံၤဒီး ပဃ့ကညးဘၣ်လၢပဝဲၢ်မုၣ်သရၣ်မုၣ်စၢ်လါမူ အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. ကစၢ်ယွၤအကလုၢ်ကထါ ဖဲလံာ်တၢကရံၣ်သူး အဆၢဒိၣ် 15 အဆၢဖိ 20 တုၤလၢ 22 န့ၣ် တဲဝဲဒၣ်, မ့မ့ၢ်ခဲကနံၣ်အံၤ ခရံာ်ဂဲၤဆၢထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ်အတၢ်သးဆိလီၤ. အဂ့ၢ်ဒ်အံၤ, မ့ၢ်တၢ်သံအိးထီၣ်လၢပှၤကညီ, ဒီးတၢ်ဂဲၤဆၢထၢၣ်က့ၤလၢတၢ်သံအိးထီၣ်လၢပှၤကညီစ့ၢ်ကီးလီၤ. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်ပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤဒ်န့ၣ်အသိးလီၤ. ပဝဲၢ်မုၣ်သရၣ်မုၣ်စၢ်လါမူ ကဘါထုကဖၣ်ဒီးကွဲမုာ်ကစၢ်ယွၤ ဒီးပကစးထီၣ်ပတၢ်ဘူၣ်တၢ်ဘါန့ၣ်လီၤ. လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤ ကစၢ်ပပၢ်စီဆှံယွၤဧၢ, လၢတၢ်ခဲလၢာ်အပူၤန့ၣ် ပစံးထီၣ်ပတြၢၤနဘျုးနဖှိၣ်မုာ်ဒီးကဲဝဲဒၣ်လီၤ. အဂ့ၢ်ဒ်အံၤ, နမၤတီနကလုၢ်ဒီးဟံၣ်ဖိဃီဖိတဖၣ်, နမၤတီနကလုၢ်ဒီးပဝဲယွၤအပှၤဂီၢ်မုၢ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ပသ့ၣ်ညါလၢနဆိၣ်ဂ့ၤပှၤ နအိၣ်ဒီးပှၤ စးထီၣ်လၢတၢ်ရဲၣ်တၢ်ကျဲၤအခီၣ်ထံး တသီဘၣ်တသီ တမံၤဘၣ်တမံၤ တကတီၢ်ဘၣ်တကတီၢ်, ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး တၢ်ခဲလၢာ်လဲၤအသးလၢအဂ့ၢ်အဂီၢ်ဘၣ်ဘျိးဘၣ်ဒါဘၣ်လီၤဘၣ်စးတုၤလၢကတီၢ်ဒီးနၣ်ရံၣ်ခဲအံၤ, ပသ့ၣ်ညါလၢကစၢ်သးဘိယွၤဆိၣ်ဂ့ၤက့ၤ တၢ်သုးတၢ်ကျဲၤတဖၣ် တမံၤဘၣ်တမံၤအဃိဒီး ပသ့ၣ်ညါလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်သးဘိယွၤအဘျုးအဖှိၣ်အသိးန့ၣ်ဒီး ပဃ့ကညးလၢကစၢ်သးဘိယွၤ ကတူၢ်လိာ်က့ၤပတၢ်စံးဘျုးစံးဖှိၣ်စံးထီၣ်ပတြၢၤလၢကတီၢ်ဒီးနၣ်ရံၣ်ခဲအံၤ, ကစၢ်သးဘိယွၤကအိၣ်ပိာ်မၤစၢၤက့ၤပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ကစၢ်အကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ် ကကဲထီၣ်ဆှဲသးအတၢ်ဂံၢ်တၢ်ဘါလၢပဂီၢ်, ကမ့ၢ်တၢ်ဟဲခီဖျိလၢကစၢ်သးဘိယွၤအအိၣ်, ဒီးပကမၤန့ၢ်သကိးသးအတၢ်ဂံၢ်တၢ်ဘါ လၢပကဆူၣ်ထီၣ်ယိာ်ထီၣ် အါထီၣ်လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် သုးဘူၣ်သးအါထီၣ်လၢကစၢ်အခီၣ်ထံးမဲာ်ညါ ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ထုကဖၣ်သကွံာ်ကညးအလၢပှဲၤလၢကဘၣ်တၢ်ဃ့ထီၣ်အီၤ ခီဖျိယွၤအသးမုၢ်စီဆှံသ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်တၢ်လၢဘၣ်ကစၢ်သးဘိယွၤအသးတက့ၢ်. တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤစ့ၢ်ကီး ကမ့ၢ်တၢ်လၢဘၣ်ကစၢ်အသးတက့ၢ်. ပတၢ်ဘူၣ်ထီၣ်ဘါထီၣ်စံးဘျုးစံးထီၣ်ပတြၢၤကစၢ်သးဘိယွၤ, ပတၢ်လုၢ်လၢဆၢကတီၢ်ဒီးနၣ်ရံၣ်ခဲအံၤ ကမ့ၢ်တၢ်လုၢ်လၢနၢမူဒီးတုၤထီၣ်ဘၣ်ဆူကစၢ်သးဘိယွၤအအိၣ်, ဒီးကစၢ်သးဘိယွၤကတူၢ်လိာ်က့ၤပတၢ်လုၢ်, ဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပဝဲယွၤအပှၤဂီၢ်မုၢ်ကိးဂၤဒဲး လၢတၢ်လီၢ်ကိးတီၤဒဲး လၢပာ်ဖှိၣ်ထီၣ်သကိးသးလၢကတီၢ်ဒီးနၣ်ရံၣ်ခဲအံၤ, ပကဒိးန့ၢ်ဘၣ်တၢ်သးမံသးမုာ်, ပကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါခီဖျိလၢပသုးဘူးပသးလၢကစၢ်အခီၣ်ထံးမဲာ်လၢဆၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပဒိးပၢဒိးအးလီၤက့ၤ ပတၢ်ဘူၣ်တၢ်ဘါ ပတၢ်ဆၢကတီၢ်ခဲလၢာ်ဆူနစုပူၤန့ၣ်လီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ခဲအံၤန့ၣ် ပှၤလၢကပာ်ဖျါန့ၢ်ပှၤ ပဝဲၢ် စီၤဝံလၢၢ် အဝဲဒၣ်အသးသမူအဂ့ၢ်ဖုၣ်ကိာ်, ဒီးတဘျီဃီန့ၣ် ပှၤလၢကပာ်ဖျါထီၣ်န့ၢ်ပှၤ တၢ်လၢ ဟံၣ်ဖိဃီဖိဒူၣ်ဖိထၢဖိ လိၣ်ဘၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်ဒီး ကမ့ၢ်ဝဲဒၣ်ပဝဲၢ်မုၢ် သရၣ်မုၣ်ဂ့ၤဝါမူန့ၣ်လီၤ. ဖ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲၢ်မုၢ်သရၣ်မုၣ်အစုပူၤ လၢကပာ်ဖျါထီၣ် သးသမူအဂ့ၢ်အကျိၤစ့ၢ်ကီးန့ၣ်လီၤ. အဆိ ပစံးဘျုးဘၣ်ကစၢ်ယွၤလၢမၤဂ့ၤပှၤ ဆိၣ်ဂ့ၤပှၤအါမး အဘူးကတၢၢ်လၢပဒီပုၢ်ဝဲၢ်ခွါတဂၤ ကစၢ်ယွၤကိးက့ၤအီၤ ဒီးတၢ်ပာ်လီၤက့ၤအဒဲဟီၣ်ခိၣ်အချါ ဝဲဂ့ၤဘၣ်ဘၣ်အဃိန့ၣ်လီၤ. ပဝဲၢ်ဝံအမံၤလၢစီၤဝံလၢၢ် ဒီးအဝဲမ့ၢ်ဆီထံးသီတၢ်အိၣ်ဖှိၣ်တဂၤန့ၣ်လီၤ. အမိၢ်အပၢ်အမံၤမ့ၢ်ဝဲ အပၢ်န့ၣ်စီၤမူကူ, ဒီးအမိၢ်အီၤန့ၣ် နီၢ်ထူကိၣ်လိၣ်, အဝဲအိၣ်ဖျဲၣ်ဖဲ 1969 နံၣ် လါမၢ်ၡး 18 သီန့ၣ် အိၣ်ဖျဲၣ်ထီၣ်ဝဲဒၣ်လၢပရဲစံၣ် လၢအမ့ၢ်ဝ့ၢ်လၢၢ်ဒိၣ်ကီၢ်ဆၣ်တကပၤန့ၣ်လီၤ. ဒီးအဒီပုၢ်ဝဲၢ်အိၣ်ဝဲယဲၢ်ဂၤ, အဝဲမ့ၢ်ပှၤသၢဂၤတဂၤလီၤ. ဒီး 1975 နံၣ်န့ၣ် အမိၢ်အပၢ်သ့ၣ်တဖၣ် အိၣ်လၢပရဲစံၣ်အံၤန့ၣ် ဟဲက့ၤသူၣ်လီၤလၢ ဝ့ၢ်လၢၢ်ဒိၣ်, ဒီးအဝဲဒိၣ်ထီၣ် ဒီးမၤလိတၢ်ဖဲဝ့ၢ်လၢၢ်ဒိၣ်န့ၣ်လီၤ. 1996 နံၣ် လါအ့ဖြ့ 2 သီန့ၣ် အဝဲဆီဟံၣ်ဆီဃီဒီး ပဝဲၢ်မုၣ် မၤကဲလၢအမ့ၢ် သရၣ်မုၣ်ကဲဘျုးဖီ, ဒီးအဖိအိၣ်ခံဂၤ, အဒိၣ်အီၤန့ၣ် နီၢ်ကျိၣ်ကွဲၤဖီ, ဒီးအဆံးအီၤန့ၣ် စီၤအဲၣ်သးခုန့ၣ်လီၤ. ဒီးအဝဲဖဲ 1998 နံၣ် အဝဲလဲၤမၤတၢ်လၢမလ့ၡါန့ၣ်လီၤ. ဒီးဖဲ 2005 အဝဲဟဲက့ၤဟးဝဲဆူအဟံၣ်ဖိဃီဖိအအိၣ်, ဒီးက့ၤက့ၤကဒီးဝဲဆူမလ့ၡါလၢတၢ်ဖံးတၢ်မၤန့ၣ်လီၤ. ဒီး 2012 နံၣ်န့ၣ် အဝဲလဲၤဘၣ်ကဒီးဆူကီၢ်အမဲရကၤန့ၣ်လီၤ. ဒီး 2023 နံၣ်ဒီးန့ၣ် အဝဲပာ်လီၤအသးလၢကဟဲက့ၤဝဲအဝံၤဘၣ်ဆၣ် ဟဲက့ၤတတုၤလၢၤဘၣ်. တၢ်တယာ်ဝဲဖဲ 2023 လါယူၤရံ 27 သီအနၤန့ၣ် အဝဲစူးကွံာ်အသး ဒီးနၢ်ဟူပၢ်ကစၢ်အတၢ်ကိးက့ၤအီၤန့ၣ်လီၤ. အဝဲအစိၣ်အချါန့ၣ် ဘၣ်တၢ်ဆှၢလီၤအီၤဖဲ 9 သီ August 2003 ဒီးဟဲတုၤဝဲဒၣ်ဖဲအံၤန့ၣ် ဖဲ 18 သီဟါ 8 နၣ်ရံၣ်ဃၣ်ဃၣ်န့ၣ်လီၤ. ဒီးပသ့ၣ်ညါဘၣ်လၢပဝဲၢ်အံၤန့ၣ် အဝဲအဲၣ်ကစၢ်ယွၤ ပာ်ဒိၣ်ယွၤ, ဒီးအဲၣ်တၢ်သးခုကစီၣ်အတၢ်ဖံးတၢ်မၤ, အဲၣ်အဖိအမါ, အဲၣ်ဒီပုၢ်ဝဲၢ်တံၤသကိးတဖၣ်, ဒီးအပှၤကလုာ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီး မိၢ်ပၢ်သရၣ်သမါကိးဂၤ, ဒီပုၢ်ဝဲၢ်ကိးဂၤလၢဟဲအိၣ်သကိး, ဟဲအိၣ်ပဟၢ, ဟဲဟ့ၣ်ဂံၢ်ဟ့ၣ်ဘါ တိစၢၤမၤစၢၤဘၣ် ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်န့ၣ်လီၤ. စံးဘျုးဘၣ်စ့ၢ်ကီး ပဝဲၢ်ဘၢလၢၢ်မံ အမိၢ်အပၢ်, ဒီးအပှၤဟံၣ်ဖိ, ဒီးပဝဲၢ်အဲၣ်ဒူ ဒီးအပှၤဟံၣ်ဖိ, ဒီးအတံၤသကိးသရၣ်သမါလၢအအိၣ်လၢကီၢ်အမဲရကၤတဖၣ်ကိးဂၤ, ဒီးပစံးဘျုးဘၣ်စ့ၢ်ကီးဒ်အံၤ တီဒီးနၤအပၢ်ဒီးကိၣ်သ့ဝ့လၢအဝဲဟဲက့ၤစိာ်လီၤန့ၢ်ဝဲအစိၣ် တုၤအချါ, အဝဲဟဲက့ၤစိာ်န့ၢ်ပှၤအချါတုၤလၢဟံၣ်န့ၣ်လီၤ. ဒီးပဒီပုၢ်ဝဲၢ်လၢအဝဲၢ်လၢအအိၣ်လၢကီၢ်ခဲနဒၤမ့ၢ်ဂ့ၤ, ယိၤကီၢ်မ့ၢ်ဂ့ၤ, လၢၢ်ဒိၣ်မ့ၢ်ဂ့ၤ, ဒီးဖံးခဲလၢာ်ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးတၢ်ကပာ်လီၤဒဲဟီၣ်ခိၣ်အဂီၢ်စ့ၢ်ကီး ပစံးဘျုးဘၣ် သရၣ်ဟ့ၣ်သါလၢအသုးကျဲၤန့ၢ်ပှၤတၢ် လၢတၢ်ဆိးသီအပူၤ သရၣ်သရၣ်မုၣ်မိၢ်ပၢ် ဒီပုၢ်ဝဲၢ်တံၤသကိး ပဖိပလံၤ လၢဟဲဆိးသီဟဲအိၣ်သကိးပှၤန့ၣ်လီၤ. စံးဘျုးဘၣ်စ့ၢ်ကီး ဆီတံၢ်သီတၢ်အိၣ်ဖှိၣ် ကီၢ်သ့ဒဲတၢ်အိၣ်ဖှိၣ် သရၣ်သမါခိၣ်နၢ် တၢ်အိၣ်ဖှိၣ်ဖိကိးဂၤဒဲး, ဒီးဒီပုၢ်ဝဲၢ်လၢအမၤန့ၢ်ပှၤတၢ်သးအုးဖီကီၢ်ဖီဆဲးသ့ၣ်တဖၣ်ဒ်န့ၣ်လီၤ. ဒီးတၢ်မၤမုာ်တၢ်သ့ၣ်နီၣ်တၢ်ဘါတဘျီဘၣ်တဘျီ, ပှၤလၢဟဲဘူၣ်သကိးဘါသကိးတၢ်ဒီးပှၤ လၢအိၣ်ဖဲအံၤဒီးလၢကလံၤကျါ ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးခဲအံၤ တၢ်သ့ၣ်နီၣ်တၢ်စံးဘျုးအတၢ်ဘါလၢတၢ်လီၢ်ဖဲအံၤစ့ၢ်ကီး ပစံးဘျုးဘၣ်ပှၤလၢဟဲဒီးဘူၣ်သကိးဘါသကိးတၢ်ဒီးပှၤ ဒီးလၢ line ဖီခိၣ်ကိးဂၤဒဲးစ့ၢ်ကီးန့ၣ်လီၤ. စံးဘျုးဘၣ်စ့ၢ်ကီးပှၤဖီအီၣ်တ့ၤအီၣ်မၤစၢၤတၢ်ကိးဂၤဒဲးန့ၣ်လီၤ. ဒီးပတၢ်စံးဘျုးစံးဖှိၣ် မ့ၢ်အိၣ်လီၤတဲာ် မ့ၢ်တလၢတပှဲၤဘၣ် ဒီးဝံသးစူၤဒံးပှၤဒ်တက့ၢ်. ဒီးပကသ့ၣ်နီၣ်စ့ၢ်ကီး ဟံၣ်ဖိဃီဖိလၢအိၣ်လီၤတဲာ် ဒီးဒီပုၢ်ဝဲၢ်သ့ၣ်တဖၣ် ဒီးမိၢ်ပၢ်ခဲလၢာ် ပကသ့ၣ်နီၣ်ဘၣ်တၢ်ထုကဖၣ်ဒ်န့ၣ်လီၤ. လၢခံကတၢၢ် မ်ယွၤအတၢ်ဆိၣ်ဂ့ၤထူထူတီတီ လီၤဘၣ်သုကိးဂၤ လၢဒီပုၢ်ဝဲၢ်ခဲလၢာ်အခၢၣ်စး ယဆၢဂ့ၤဘၣ်သုကိးဂၤဒဲးန့ၣ်လီၤ. တၢ်ဘျုး ပဝဲၢ်သရၣ်အိၣ်မူ မ့ၢ်အဲၣ်ဒိးတဲတၢ်တခါခါဒံးဧါ. မံၤတဂၤတဂၤတဂၤန့ၣ် အဝဲအတၢ်တိာ် အတၢ်ပညိၣ်အိၣ်, ဒီးယသ့ၣ်ညါလၢယပုၢ် စီၤဝ့န့ၣ် ယပၢ်န့ၣ်ကိးန့ၢ်အီၤလၢကီၢ်လီၤကျိာ် ဝ့လၢာ် ဝ့လၢာ်, ဒီးယဖိသၣ်ခါန့ၣ် ယပၢ်တဲပၠးက့ၤ တၢ်ဖိခွါတဂၤတဂၤန့ၣ်ခီန့ၣ် ယမံၤန့ၣ်ခီန့ၣ် အိၣ်မူန့ၣ် ဖဲလဲၤတၢ်လီၢ်ဒီးန့ၣ် ကဘၣ်အိၣ်မူလီၤ တဘၣ်သံဘၣ်. ယဟဲတုၤလၢ Canada န့ၣ်ခီန့ၣ် မုၣ်ကီၤလံၢ်ကမၤသံလဲၣ်တၢ် ကမၤတၢ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ယဖိခွါန့ၣ် ဖဲအလဲၤတပူၤလၢ်လၢ်န့ၣ် ကဘၣ်မူလီၤ. အဃိန့ၣ် အကိးယမံၤလၢအိၣ်မူ ဒီးယပုၢ်န့ၣ် ဝ့လၢာ်န့ၣ် ခီန့ၣ် အမါန့ၣ်ကိးဝ့လၢာ် ဒ်သိး အပူၤလၢပှၤမံၤဟူသၣ်ဖျါ ကီၢ်ဝ့လၢာ်န့ၣ် ဘၣ်ဆၣ်သနာ်က့ဒီး ပဝဲပှၤကညီန့ၣ် ဝ့လၢာ်လီၤ ကဲထီၣ်လၢဝ့လၢာ် ဝ့လၢာ်, ဒီးယပုၢ်န့ၣ် အဝဲတဲအသးမံၤလၢာ်န့ၣ် အခီပညီ ယတဲအီၤနမံၤန့ၣ် အခီပညီအိၣ်, ပှၤကညီကိးလၢကီၢ်လီၤကျိာ် မ့ၢ်တပံာ်ဘၣ်ဆၣ်န့ၣ် နတၢ်လၢဝ့လၢာ်န့ၣ် ယဟ့ၣ်အခီပညီလၢ တၢ်လၢလၢာ်န့ၣ် ကစၢ်ယ့ၣ်ၡူးခရံာ်လီၤ. နဝံကစၢ်ယ့ၣ်ၡူးခရံာ်လၢ နလိၤန့ၣ် အဝဲန့ၣ် တၢ်လၢတၢ်ပှဲၤဖဲန့ၣ်လီၤ. လၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်ခဲလၢာ်ခဲဆ့အိၣ်ဖဲန့ၣ်အဃိန့ၣ် နဝံဃာ်ကစၢ်ယ့ၣ်ၡူးခရံာ်တဂၤန့ၣ် လၢနဂီၢ်န့ၣ် အဝဲန့ၣ်တၢ်ရ့ကဒိၣ်တၢ်အဃိန့ၣ် နမံၤန့ၣ်အခီပညီအိၣ် ယတဲဒ်န့ၣ် ဒီးအဝဲန့ၣ် ယမ့ၢ်တဲအီၤတဂီၤန့ၣ် အါတက့ၢ် ပဝဲဒီပုၢ်ဝဲၢ်အကျါန့ၣ် အဝဲမ့ၢ်ပှၤခၢၣ်သးန့ၣ် အဝဲ အသးန့ၣ်ချ့, အသးချ့စ့ၢ် အသးကၠီစ့ၢ်, ဘၣ်ဆၣ်သနာ်က့န့ၣ် မ့မ့ၢ်လၢယၤ အဝဲပာ်ကဲယၤစ့ၢ်, ပဖိသၣ်ခါန့ၣ်ဒီး ပဒီပုၢ်ဒီဝဲၢ်မ့ၢ်အံၤလီၤ တၢ်န့ၣ်မ့ၢ်ယၤန့ၣ် အဝဲတအံၣ်လီၤယၤဘၣ်, ယမ့ၢ်တဲဒီးကနၣ်လီၤ. ဒီးယသ့ၣ်ညါလၢအဝဲန့ၣ်အသးချ့ဘၣ်ဆၣ်သနာ်က့ဒီး ပသ့ၣ်ညါလၢ ကစၢ်ယွၤအဲၣ်အီၤ, ကစၢ်ယွၤအဲၣ်အီၤအဃိသတးန့ၣ် ကစၢ်ယွၤဆိၣ်ဂ့ၤအီၤ ဟံၣ်ဖိဃီဖိဒူၣ်ဖိထၢဖိန့ၣ် မၤန့ၢ်ဘၣ် အမါသးဘိလၢသရၣ်မုၣ်ဖးဒိၣ် ယပုၢ်ဒ့မုၣ် အဝဲ ကျိာ်ကွဲဖီမိၢ်န့ၣ်မ့ၢ် ယပုၢ်ဒ့မုၣ်တဂၤလၢအဂ့ၤဒိၣ်မး လၢအဝၤအဂီၢ် ဒီးလၢအဖိအဂီၢ် ဒီးလၢဒီပုၢ်ဒီဝဲၢ်သ့ၣ်တဖၣ် ကဲထီၣ်တၢ်ဒိတၢ်တဲာ်လၢအဂ့ၤ, ဒီးယထံၣ်ဘၣ်လၢအဝဲ အတၢ်လဲၤခီဖျိလၢကဘၣ်လဲၤကွၢ်ဆၢၣ်မဲာ်ဝဲလၢ အဝၤမ့ၢ်လဲၤဖံးတမၤတၢ် မ့ၢ်လဲၤတတီၤဘၣ်တတီၤဘၣ်ဆၣ်သနာ်က့ဒီး အဝဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လဲၤခီဖျိဝဲလၢကစၢ်ယွၤအဂံၢ်ဘါအဃိသတးန့ၣ် လဲၤခီဖျိန့ၣ် ဒီးအဝဲဟ့ၣ်ဘါပှၤထီဘိပထံၣ်ဘၣ်လၢအဝဲ YouTube ပူၤန့ၣ် ဆီထံသီတၢ်ပာ်လီၤတၢ်စံၣ်တဲၤတဲလီၤဟီသရၣ်န့ၣ် ပထံၣ်ဘၣ်ထီဘိလီၤ. အဃိန့ၣ်သးခုဒိၣ်မး, ဒီးခီဖျိလၢ ပကွၢ်လၢမ့ၢ်ကွၢ်လၢပှၤကညီပဟီၣ်ခိၣ်ဝီန့ၣ်ဒီး ယဖိမုၣ်ဖိခွါခံဂၤလၢအမ့ၢ်ဝဲဒၣ် ဖိမုၣ်ကျိာ်ဒီးဖိကခါဒ်အဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်ဝဲဒၣ်ပၢ်တၢ်အဲၣ်လၢလၢပှဲၤပှဲၤဘၣ်, ခီဖျိလၢပၢ်န့ၣ်ဟးလၢဖိသၣ်ခါ, ဒီးခီဖျိလၢလိၣ်ဘၣ်တၢ်အဲၣ်လီၤ. ဘၣ်ဆၣ်သနာ်က့ဒီး ပမၤတဘၣ်ဘၣ်. ပသ့ၣ်ညါလၢတၢ်ခဲလၢာ်ခဲဆ့န့ၣ် ကစၢ်ယွၤကမၤမုာ်ထီၣ်က့ၤအသးဒီးကဒုးသ့ၣ်ညါက့ၤအီၤဘၣ်ဃးလၢတၢ်အဲၣ်တၢ်ကွံန့ၣ် မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ် ယဆၢဆၢအီၤဘၣ် ယဖိမုၣ်ဖိခွါခံဂၤ, ဒီးယပုၢ်ဒ့မုၣ်စ့ၢ်ကီး ယဆၢဆၢအီၤဘၣ်အီၤ ဃ့ဘါထုကဖၣ်လၢအဂီၢ်လီၤ. ဒီးယသ့ၣ်ညါလၢတၢ်ခဲလၢာ်ခဲဆ့န့ၣ် ဒ်အဝဲကစၢ်ယွၤတၢ်တိာ်တၢ်မုၢ်လၢ်အသိးန့ၣ် ကစၢ်ယွၤတၢ်တိာ်တၢ်မုၢ်လၢ်လၢခံနွံသၢနွံအတီၢ်ပူၤန့ၣ် ပလဲၤခီဖျိခဲလၢာ်ခဲဆ့န့ၣ် မ့ၢ်အဝဲ တၢ်လၢကစၢ်ယွၤမၤတၢ်လၢပနၢ်ပၢၢ်တသ့ဘၣ်လီၤ. ယၤစ့ၢ်ကီးန့ၣ် ယလဲၤခီဖျိဘၣ်စ့ၢ် စးဖဲယပုၢ်တိာ်လၢယနၢ်ဟူတဘျီန့ၣ် ဖဲယမၤတၢ်အခါန့ၣ် ယမၤတၢ်န့ၣ် မၤသးဒီး တၢ်လၢတၢ်ဟဲဘၣ်ယၤတခါစ့ၢ် တၢ်ဟဲဘၣ်ယၤဒီးမၤသး ယမၤယလီၤဘှံး, ဒီးတုၤလၢဆိကမိၣ်လၢယပုၢ်အစိာ်န့ၣ် အမ့ၢ်ပာ်လီၤဒ်ယကလဲၤ, ဘၣ်ဆၣ်သနာ်က့တုၤလၢလီၢ်ခံအံၤယလဲၤတသ့လၢၤဘၣ်, ယလဲၤတသ့လၢခီဖျိလၢ ယမၤသးယဂံၢ်ဘါစၢ်, ဘၣ်ဆၣ်သနာ်က့ဒီး ဖဲမုၢ်ယဲၢ်နံၤအပူၤတနွံမုၢ်ယဲၢ်နံၤန့ၣ် တၢ်မၤသးသတူၢ်ကလာ်လၢ ယသးတပၢၢ်လီၤယဘၣ်လဲၤ emergency, အဃိတၢ်လၢအမၤသးခဲလၢာ်ခဲဆ့ စံးဘျုးကစၢ်ယွၤ, လဲၤ emergency ဘၣ်ဆၣ်သနာ်က့ကစၢ်ယွၤဆိၣ်ဂ့ၤယၤ ယလဲၤတုၤလၢ တၢ်ဆါဟံၣ်ထံၣ်ဘၣ်ကသံၣ်သရၣ်သမါ တလဲၤဘူးလၢတၢ်ဆါဟံၣ်နီတဘျီ တၢ်ဆါဟံၣ်တအဲၣ်ဒိးလဲၤစ့ၢ်ဘၣ် ဘၣ်ဆၣ်သနာ်က့ဘၣ်လဲၤ, တုၤလၢလဲၤလီၤထံၣ်ဘၣ်ဖဲန့ၣ် အီၤသရၣ်သမါသ့ၣ်တဖၣ်န့ၣ် ပှၤဆူးအီၤဆါသ့ၣ်တဖၣ်ဒီးလဲၤခီဖျိဘၣ် လၢတၢ်ဆါဟံၣ်တနၤန့ၣ် ယသ့ၣ်ညါလၢယလဲၤဖဲန့ၣ် ယဘၣ်ဘါထုကဖၣ်, ယဘၣ်လဲၤခီဖျိဘၣ် ယဘၣ်နၢ်ဟူဘၣ်တၢ်ကူၣ်အၢဆိအါ, ဒီးယထံၣ်ဘၣ် သရၣ်သ့ၣ်တဖၣ်လၢအမၤလၢတၢ်ဆါဟံၣ်န့ၣ် အဝဲအိၣ်ဒီးတၢ်ဝံသးစူၤတၢ်ဆီၣ်လီၤအသး, အိၣ်ဒီးတၢ်အဲၣ်တၢ်ကွံအဃိန့ၣ် တၢ်လၢယလဲၤခီဖျိဘၣ်, ဒီးယစံးဘျုးကစၢ်ယွၤဒိၣ်မး လၢဒ်လဲၤခီဖျိယၤ, ဒီးလၢခဲအံၤတၢ်လဲၤခီဖျိလၢ ယပုၢ်တဂၤ ဒဲဟီၣ်ခိၣ်အီၤန့ၣ် မ့တမ့ၢ်ဒၣ်လၢဟီၣ်ခိၣ်ဘၣ်ဆၣ်လၢအချါဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်ခဲလၢာ်ခဲဆ့န့ၣ် ကစၢ်ယွၤမၤတၢ်အိၣ်ဒီးအဃံအလၤ, အဃိဒီးပအိၣ်ဒီးတၢ်သူၣ်မံသးမုာ်လီၤ. ပမ့ၢ်ကွၢ်လၢဟီၣ်ခိၣ်ဖိန့ၣ် ပသးဒ် ဘၣ်မိၢ်ဘၣ်မး ဘၣ်ကီဘၣ်ခဲ ဘၣ်တမုာ်တခုၣ်ဘၣ်. ဘၣ်ဆၣ်သနာ်က့ဒီး တၢ်ခဲလၢာ်ခဲဆ့လၢကစၢ်ယွၤမၤတၢ်န့ၣ် အိၣ်ဒီးအဃံလၤဒ်န့ၣ်အသိးန့ၣ် ယစံးဘျုးစံးဖှိၣ်ကစၢ်ယွၤလၢ အမၤတၢ်လၢပဝဲဒၣ်သ့ၣ်တဖၣ်အဂီၢ်, ဒီးအဒိၣ်အါန့ၣ် ယအဲၣ်ဒိးစံးဘျုးဘၣ် ဒီပုၢ်ဒီဝဲၢ်ကိးဂၤဒဲးလီၤ. တၢ်အိၣ်ဖှိၣ်လၢအလီၤဆီဒၣ်တၢ်အိၣ်ဖှိၣ်လၢအမ့ၢ်ဝဲဒၣ် အဝဲ ဆီထံသီတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်အိၣ်ဖှိၣ်သရၣ်စၢၤမ့ၢ်ဂ့ၤ, တၢ်အိၣ်ဖှိၣ်သူၣ်က့သးပှၢ် ပမၤသကိးတၢ်ခဲလၢာ်ခဲဆ့ တၢ်အိၣ်ဖှိၣ်ဖိခဲလၢာ်ခဲဆ့န့ၣ် သုအဲၣ်ဘၣ်ပှၤ သုသးအိၣ်ပှၤ, ဒီးသုဟ့ၣ်လီၤသုသးလၢဂံၢ်လၢဘါ ဒီးလၢကျိၣ်လၢစ့လၢတၢ်မၤဘူၣ်မၤတီၢ်ခဲလၢာ်ခဲဆ့ ယစံးဘျုးဘၣ်သုဒိၣ်မး ဒီးဒီပုၢ်ဒီဝဲၢ် လၢအအိၣ်လၢအမဲရကၤ ခီဖျိယဒိၣ်ဖိအဲၣ်ဒူဝီမ့ၢ်ဂ့ၤ, ဒိၣ်ဖိကီၢ်လီၤလးမ့ၢ်ဂ့ၤ, အဝဲသ့ၣ်တဖၣ်ဟံၣ်ဖိဃီဖိမ့ၢ်ခဲလၢာ်ခဲဆ့န့ၣ် မၤသကိးတၢ် လၢ တၢ်တဘျီညါအံၤ လၢတၢ်ဘၣ်လဲၤခီဖျိ မၤဝဲအဂ့ၤကတၢၢ် ယစံးဘျုးဘၣ်အဝဲသ့ၣ်တဖၣ်ဒိၣ်မး ဒီးဒ်န့ၣ်အသိး ဒီပုၢ်ဒီဝဲၢ်လၢအိၣ်လၢ ယိၤကီၢ်လၢအမ့ၢ်ပုၢ်တီနီၢ်မိၢ်တီနီၢ်ပၢ်စ့ၢ်ကီး တၢ်လၢ တၢ်ခဲလၢာ်ခဲဆ့လၢ တၢ်ရဲၣ်တၢ်ကျဲၤပမၤန့ၣ် မ့ၢ်ဒၣ်ဝဲလၢကစၢ်ယွၤအရဲၣ်ကျဲၤအဃိသတးန့ၣ် ပသ့ၣ်ညါလၢတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် လဲၤသးဂ့ၤဘၣ်အဃိ ပစံးဘျုးကစၢ်ယွၤဒိၣ်မး, ဒီးယစံးဘျုးဘၣ်သုလၢ ပဝဲသုဝဲကိးဂၤဒဲးလၢ သုအိၣ်လၢ Zoom ပူၤခဲအံၤမ့ၢ်ဂ့ၤ, အိၣ်လၢတၢ်အိၣ်ဖှိၣ်လၢ church ပူၤမ့ၢ်ဂ့ၤ, ခဲလၢာ်ခဲဆ့န့ၣ် ယဆၢဂ့ၤဆၢဝါသု မ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤဆိၣ်ဝါ ထူထူတီတီကလီၤဘၣ်သုဒီး သုကအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီ ထီဘိန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပဝဲသရၣ်အိၣ်မူဒိၣ်နီၢ်မးလီၤ. ယဲစ့ၢ်ကီးယနၢ်ဟူဝဲဒၣ်ပဝဲသရၣ်အမံၤလၢညါခီလီၤ. ဘၣ်ဆၣ် တၢ်ခဲအံၤမးထံၣ်ဘၣ်လိာ်သကိးပသး လၢကလံၤကျါဒ်သိးအံၤအဃိဒီး ပစံးဘျုးကစၢ်ယွၤလီၤ. ပစံးဘျုးဘၣ်စ့ၢ်ကီး ညါနီၢ်ဂ့ၤ အဝဲဒၣ်လၢပာ်ဖျါထီၣ် တၢ်ထုကဖၣ်အဂ့ၢ်အကျိၤ ဒီးဒ်ပဝဲအသးသမူအဂ့ၢ် ဖုၣ်ကိာ်ဖိအဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ယအဲၣ်ဒိးဖး ဒီးဒုးနၢ်ဟူယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢကစၢ်ယွၤအကလုၢ်ကထါတတီၤ ဒ်ပတံၤသရၣ်ဒိၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ အဝဲဒၣ်ဃုထၢတ့ၢ်ဝဲအသိးန့ၣ်လီၤ. ကစၢ်အကလုၢ်ကထါတတီၤအံၤန့ၣ် ဖျါဝဲဒၣ်ဖဲ လံာ်ရိမ့ၤ အဆၢဒိၣ် 12 အဆၢဖိ 12 န့ၣ်လီၤ. ရိမ့ၤ အဆၢဒိၣ် 12 အဆၢဖိ 12 န့ၣ်လီၤ. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ပဝဲကိးဂၤဒဲး လၢပအိၣ်လၢသရိာ်စိမိၤအပူၤသ့ၣ်တဖၣ် ပကဂဲၤဆၢထၢၣ်ဒီးသဂၢၢ်ယွၤအကလုၢ်ကထါတၢ်ကစီၣ် လၢတနံၤညါအံၤကကတိၤတၢ်ဒီးပဝဲကိးဂၤဒဲး ခီဖျိ ထါသးဝံၣ်တယုၢ်န့ၣ်လီၤ. ထါသးဝံၣ်အသီနီၣ်ဂံၢ် 308, ထါသးဝံၣ်အသီနီၣ်ဂံၢ် 308, ယ့ၣ်ၡူးမ့ၢ်လၢဂၢၢ်, ယ့ၣ်ၡူးမ့ၢ်လၢဂၢၢ်, The Solid Rock, အဝဲဒၣ်သၢဆၢ မ့ၢ်ထံၣ်ဒီးပကသးဝံၣ်သကိးအကိးဆၢဒဲးန့ၣ်လီၤ. ထါသးဝံၣ်အသီနီၣ်ဂံၢ် 308. ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤယနၢ်တဘူၣ်, ထဲယသန့ၤထီၣ်လၢယ့ၣ်ၡူး, ယ့ၣ်ၡူးမ့ၢ်လၢကျဲ လၢယဂီၢ်တၢ်ဂၤတဲာ်မဲာ်, ကမုာ်န့ၢ်လီၤ, တၢ်ဂၤတဲာ်မဲာ်, ကမုာ်န့ၢ်လီၤ. တၢ်ခံးမ့ၢ်ပာ်တဒၢအမဲာ်, တၢ်ဘျုးတစှၤလီၤနီတစဲး, ကလံၤမုၢ်ဟဲဆူ ဆူဘၣ်ဆၣ်, ယနီၢ်သက့ကျၢၤဝဲလၢထါ, ယ့ၣ်ၡူးမ့ၢ်လၢကျဲ လၢယဂီၢ်တၢ်ဂၤတဲာ်မဲာ်, ကမုာ်န့ၢ်လီၤ, တၢ်ဂၤတဲာ်မဲာ်, ကမုာ်န့ၢ်လီၤ. အဆိတၢ်ဒီးအတၢ်စံးပာ်, ဖဲထံလုၢ်ဘၢမၤမုာ်ယသး, တၢ်ဝးတရံးမ့ၢ်လီၤပှီၢ်လၢ, မၤစၢၤယၤဒ်သ့ဝဲဒၣ်သၢ, ယ့ၣ်ၡူးမ့ၢ်လၢကျဲ လၢယဂီၢ်တၢ်ဂၤတဲာ်မဲာ်, ကမုာ်န့ၢ်လီၤ, တၢ်ဂၤတဲာ်မဲာ်, ကမုာ်န့ၢ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤ အိၣ်သကိး ပှၤလၢကစၢ်ယွၤအကလုၢ်ကထါမ့ၢ်ဝဲဒၣ် ပတံၤသရၣ်ဒိၣ်ဆိန့ၣ်လီၤ. အဃိဒီးဖ့ၣ်လီၤက့ၤ တၢ်ဆၢကတီၢ်လၢလၢပှဲၤပှဲၤလၢပတံၤသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤလၢတနံၤညါအံၤ ပဘူၣ်ထီၣ်ဘါထီၣ်ဘၣ်ကဒီးအီၤ, မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒ် ပဖိဒိၣ်ခွါ စီၤဝ့လၢအဃိသတးလီၤ. အဝဲနၢ်ဟူအပၢ်တၢ်ကိးက့ၤအီၤဒီး အဝဲက့ၤဆူမူခိၣ်ဘီမုၢ် ဒီးက့ၤအိၣ်ဒီးအကစၢ်လံ. ဖဲန့ၣ်အခါန့ၣ်ဒီး ပှၤလၢအအိၣ်တ့ၢ်လၢဟံၣ်, ပှၤလၢအဘၣ်ထွဲဒီးအီၤ အဖိအမါ တံၤသကိးဃုာ်ဒီးတၢ်အိၣ်ဖှိၣ် ကိးဒံကိးဂၤဒီး မ့ၢ်တၢ်မုာ်တၢ်မၤအဆၢကတီၢ်လီၤ. မ့ၢ်တၢ်လီၤဖျဲၣ်လီၤဃိစ့ၢ်ကီးလီၤ. တမ့ၢ်ထဲဟံၣ်ဖိဃီဖိဘၣ်, လၢတၢ်အိၣ်ဖှိၣ်အဂီၢ်စ့ၢ်ကီး, ဒီးလၢတံၤသကိးသ့ၣ်တဖၣ်အဂီၢ်စ့ၢ်ကီး မ့ၢ်တၢ်လီၤဖျဲၣ်လီၤဃိဖးဒိၣ်. အဃိသတးပအိၣ်ဒီးတၢ်ဒိသူၣ်ဒိသး, ဒီးပကဟ့ၣ်ဂံၢ်ဟ့ၣ်ဘါလီၤပသးလၢတဂၤဒီးတဂၤဒ်တမ့ၢ်တၢ်ညီစ့ၢ်ကီးဘၣ်. တၢ်လၢတၢ်ဆၢကတီၢ်ဒ်အံၤ တမ့ၢ်တၢ်ဆၢကတီၢ်လၢအညီဘၣ်. ဟီၣ်ခိၣ်အန့ဆၢၣ်လီၤ. ပတဲလီၤပသးသ့ကဒီး ဘၣ်ဆၣ် တုၤပဘၣ်ဒိဘၣ်ထံးန့ၣ်ဒ် တမ့ၢ်တၢ်လၢပလဲၤခီဖျိဝဲညီညီဖိဘၣ်. ဒီးဆီဒၣ်တၢ်စီၤဝ့လၢာ် ပှၤတဂၤအံၤ မ့ၢ်ပှၤတဂၤလၢ အအဲၣ်ကစၢ်ယွၤ, အဲၣ်စ့ၢ်ကီးသရၣ်သမါ, အဲၣ်စ့ၢ်ကီးအပှၤကလုာ်, ပသးခုလီၤ. အဝဲတၢ်အိၣ်မူ မ့ၢ်တၢ်အိၣ်မူတခါလၢ ပကွၢ်ဒီး ဃံဃံလၤလၤကစီဒီ, ဖဲပလဲၤဆူမလ့ၡါတဘျီမ့ၢ်ဂ့ၤ တဘျီမ့ၢ်ဂ့ၤ အဝဲသဂၢၢ်ပှၤလီၤ. အဝဲတူၢ်လိာ်ပှၤလီၤ. အဝဲသံကွၢ် ယသံကွၢ်မံၤ နမံၤဒ်လဲၣ်, စီၤဝံလၢာ်, စီၤဝံလၢာ်, ယဲယလဲၤတဲဘၣ် တဲလၢ အိၣ်ဒံးဒုးအါဒီး ဝန်လေး၍ ပင်ပန်းသောသူပဲ, အမဲာ်သးတမုာ်, ဒီးအနီၢ်ဒီး အဝဲပဆိကမိၣ်တၢ်လၢဝံလၢာ်ဒီး ပတဆိကမိၣ်လၢကလၤဝါကျိာ်, တၢ်ဝဲ ပှၤတီဆံး ပဆိကမိၣ်လၢလိၤလိၤ အီ ပှၤတဂၤအမံၤလီၤလီၤဆီဆီ, မ့ၢ်ပှၤတဂၤလၢအဝံလၢာ်လီၤ. ဘၣ်ဆၣ် တၢ်လၢ ဝန်လေး၍ ပင်ပန်းသောသူ ကစၢ်ခရံာ်အတၢ်ကိး, ငါ့ထံသို့ လာကြလော့, ငါသည် ချမ်းသာပေးမယ်. ဘၣ်ဃးဒီးအဝဲအမံၤဒီး ပစံၣ်တဲၤတဲလီၤတၢ်လၢအဝဲသ့ၣ် ပှၤကညီ အကရၢကရိဒံး, မ့ၢ်ပှၤတဂၤလၢပအဲၣ်ဘၣ်အီၤစ့ၢ်ကီးလီၤ. အဝဲစ့ၢ်ကီးပအဲၣ်ဘၣ်အီၤလီၤ. တဘျီဘၣ်တဘျီ ပတုၤပထံၣ်အီၤန့ၣ် ပအိၣ်ဒီးတၢ်သူၣ်မံသးမံ ပအိၣ်ဒီးတၢ်သူၣ်မုာ်သးမုာ် ဟ့ၣ်မၤဘူၣ်စ့ၢ်ကီး, ပဝဲဒီး မ့ၢ်စ့ၢ်ကီးတၢ်ဆိၣ်ဂ့ၤလီၤ. ဘၣ်ဆၣ် ခဲအံၤလၢတၢ်တမုာ်လၢ်အပူၤ ပနၢ်ဟူဘၣ်လၢအဝဲစူးကွံာ်အသး, ပတုၤပထံၣ်ဘၣ်အတၢ်ဝး ပှၤတဂၤအံၤ ပသ့ၣ်ညါမုၢ်မုၢ်နီၢ်နီၢ်လီၤ. ပှၤတဂၤအံၤ လဲၤပူၤဟီၣ်ခိၣ်လံ, အသးသမူအိၣ်ထဲ 54 နံၤလီၤ. အိၣ်လၢဟီၣ်ခိၣ်ချၢ 54 နံၤ, ဝံၤဒီးအဝဲ ကစၢ်ကိးက့ၤအီၤ, အပၢ်ကိးက့ၤအီၤဒီးအဝဲက့ၤလံ. ဒီးအဝဲက့ၤတၢ်တခါန့ၣ်မ့ၢ်တၢ်လီၤဆီစ့ၢ်ကီးလီၤ. ပတသ့ၣ်ညါထွဲဘၣ်, ဖိမါစ့ၢ်ကီးတသ့ၣ်ညါထွဲဘၣ်, လၢတၢ်တမုာ်လၢ်အပူၤဒီး ကစၢ်ယွၤကိးက့ၤအီၤ, တၢ်လၢပှၤကညီအိၣ်ဒီးအ story သ့ၣ်တဖၣ်လီၤ. တုၤလၢယွၤကိးက့ၤအီၤ အပၢ်ကိးက့ၤအီၤ တဂၤဒီးတကလုာ် တဂၤဒီးတကလုာ်, တဂၤဒီးတဂၤတဒ်သိးလိာ်အသးနီတဂၤဘၣ်. ဘၣ်ဆၣ်အဝဲတဂၤ ကစၢ်ယွၤကိးက့ၤအီၤန့ၣ် ပတသ့ၣ်ညါထွဲ ပှၤတသ့ၣ်ညါထွဲအီၤဘၣ်ဆၣ် ပနာ်လၢအဝဲန့ၣ်မ့ၢ်ပှၤတဂၤလၢအနာ်ကစၢ်ယွၤ, အအဲၣ်ကစၢ်ယွၤ, ဒီးအဲၣ်စ့ၢ်ကီး တၢ်အိၣ်ဖှိၣ်ဃုာ်ဒီး တၢ်သးခုကစီၣ် တၢ်ဖံးတၢ်မၤ သရၣ်သမါသ့ၣ်အဃိသတးဒီး ပနာ်အီၤသပှၢ်ကတၢၢ်လၢ အဝဲန့ၣ်တလဲၤဆူတၢ်အဂၤဘၣ်, လဲၤဆူကစၢ်ယွၤအအိၣ်, လဲၤဆူကစၢ်ခရံာ်အအိၣ်လီၤ. ဘၣ်တဘျီန့ၣ် သရၣ် Doctor အောင်ဒင် ပှၤသ့ၣ်ညါလီၤ. တၢ်လၢ Doctor အောင်ဒင် န့ၣ် မ့ၢ်ပှၤတဂၤလၢအဖျိးစိလီၤ. မၤတၢ်သးခုကစီၣ်လၢာ်သူၣ်လၢာ်သးလီၤ. အဝဲမ့ၢ်စ့ၢ်ကီး ဝ့ၢ်တကူၣ် Emmanuel ပှၤကညီဘျၢထံ တၢ်အိၣ်ဖှိၣ် အတၢ်အိၣ်ဖှိၣ်သရၣ်စ့ၢ်ကီးလီၤ. အဝဲအတုၤအသးအိၣ် 90 န့ၣ် အဝဲကွဲးလံာ်ဒံး, တုၤအသးအိၣ် 90 န့ၣ် အဝဲသံ ဘၣ်မနုၤသံလဲၣ်, ပှၤတသ့ၣ်ညါဘၣ်. နီၢ်နီၢ်တခီသံတယုၢ်, သံတဘျီဒီး အဝဲ က့ၤတုၤလၢအဝဲ က့ၤနီၣ်လီၤက့ၤအသးန့ၣ် က့ၤအုၣ်အသးဒ်အံၤ, ယၤန့ၣ် ဖဲယသံအခါန့ၣ် ယသံတယုၢ်အခါန့ၣ် ယလဲၤတုၤလၢမူခိၣ်ဘီမုၢ်လီၤ. ယထံၣ်လီၤကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်တုၤအထံၣ်ယၤန့ၣ် ဟ့ၣ်ယၤခိၣ်သလုးတဖျၢၣ်, crown, သရဖူတဖျၢၣ်, ဆီလီၤဝဲလၢယခိၣ်, ဒီးတဲယၤဒ်အံၤ, ဖိ နက့ၤတုၤလံ, နက့ၤတုၤလံ, အဝဲအံၤနဝီၢ်လီၤ, ဟ့ၣ်မၤလၤကပီၤယၤ. ဝံၤဒီးသံကွၢ်ဝဲဒ်အံၤ, နအဲၣ်ဒိးသးလီမနုၤဒ်လဲၣ်. မ့မ့ၢ်ဘိအောင်ဒင် အီၤန့ၣ် က့ၤတဲဒ်အံၤ, တဲဝဲဒၣ်လၢ ယၤ ယအိၣ်လၢဟီၣ်ခိၣ်ချၢတလၢအိၣ်ဒံး, ဝံသးစူၤဒီး နမ့ၢ်ဟ့ၣ်ယၤတၢ်ဆၢကတီၢ်ခံနံၣ် ယအဲၣ်ဒိးက့ၤဆူယမါ ဆူယတၢ်အိၣ်ဖှိၣ်အအိၣ်ဒံး. လၢတၢ်တမုာ်လၢ်အပူၤန့ၣ် အဝဲက့ၤနီၣ်လီၤက့ၤအသး, သ့ၣ်နီၣ်က့ၤအတၢ်လဲၤခီဖျိ, မ့ၢ်သရၣ်ဖးဒိၣ်တဂၤလီၤ. ပသ့ၣ်ညါလီၤ သရၣ်တဂၤတမ့ၢ်လၢအလီတၢ်ဘၣ်. အဝဲထံၣ်ဘၣ်လဲၤခီဖျိဘၣ်ဒီး အဝဲတဲဝဲဒ်န့ၣ်တဘျီဒီး ဝဲန့ၣ်ပသူၣ်ခုသးခု, နထံၣ်ဘၣ်ကစၢ်, ကစၢ်ဆီလီၤန့ၢ်နၤ တရဖုၣ် ဒီးပှၤအဂၤလဲၣ်, အိၣ်ပှၤအဂၤန့ၣ်အိၣ်ဒီးအခိၣ်သလုးတဂၤစုာ်စုာ် တဂၤစုာ်စုာ်လီၤ. ယဲန့ၣ်က့ၤ ကစၢ်ယ့ၣ်ၡူးခရံာ်ဟ့ၣ်ယၤလီၤ. ဒီးယဃ့ယခွဲးဒီး အဝဲတဲဒၣ် မ့ၢ်တဲဒ်န့ၣ်က့ၤ အဝဲဃ့ခွဲးခံနံၣ်, ဒီးပကကဲခံနံၣ်, အဝဲဘၣ်က့ၤဆူကစၢ် ခိၣ်သလုးစ့, ခိၣ်သလုးလၢ မၤလၤကပီၤဝဲအဂီၢ် မ့ၢ်တၢ်နီၢ်ကီၢ် မ့ၢ်တၢ်အမ့ၢ်အတီစ့ၢ်ကီးလီၤ. ဒီးအဝဲဟဲက့ၤဒီး အိၣ်ခံနံၣ်တီတီ, တစိနီတသီဘၣ်, 12 နီတသီဘၣ်ဒီး အဝဲတုၤအသးအိၣ် 92 နံၣ် ကစၢ်ယွၤကိးက့ၤအီၤဒီး အဝဲက့ၤ အခဲတဘျီတဟဲက့ၤလၢၤဘၣ်. လၢတၢ်န့ၣ်အဃိသတး တချုးလၢအဝဲက့ၤန့ၣ်ဒီး အဝဲတဲတ့ၢ်ဝဲတၢ်တခါမ့ၢ် ပှၤကတဲလၢ တိုက်တိုက်ဆိုင်ဆိုင် တမ့ၢ် တိုက်တိုက်ဆိုင်ဆိုင် ဘၣ်. ကစၢ်ယွၤအိၣ်ဒီးအ plan လၢပဝဲပဂီၢ်ကိးဂၤဒဲးအဃိသတးဒီး တၢ်လၢကစၢ်ယွၤတၢ်ဘၣ်အသးဒီးကစၢ်ယွၤအ plan န့ၣ် ပဃ့ၢ်လိာ်တသ့ဘၣ်. လၢတၢ်န့ၣ်အဃိသတး မ့ၢ်ဒၣ်ဟီၣ်ခိၣ်အ nation အဃိသတးဒီး ပအိၣ်ဒီးတၢ်သူၣ်အုးသးအုးကစီဒီ, ပအိၣ်ဒီးတၢ်ဒိသူၣ်ဒိသးလီၤ. တၢ်တခါအံၤမ့ၢ်တၢ်ကီတၢ်ခဲအဒိၣ်ကတၢၢ်လၢဟီၣ်ခိၣ်ချၢလီၤ. ဘၣ်ဆၣ် တုၤပမ့ၢ်ကွၢ်ဆၢၣ်မဲာ်ဘၣ်ဒီး ပကဟံးန့ၢ်တၢ်ဂံၢ်တၢ်ဘါလၢယွၤကလုၢ်ကထါ, ယွၤကလုၢ်ကထါ တနံၤညါအံၤပှၤပၢၤလီၢ်ဆ့ၣ်နီၤဖးဝဲဒၣ်လံာ်စီဆှံ မ့ၢ်ဒၣ်ထဲတဆၢလီၤ. လံာ်ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. ပတဲဒၣ်ဒ်ဒီး ကဲသုသးခုသ့ဧါ, ပသးခုတသ့ဘၣ်. ပကသးခုတသ့ဘၣ်, အိၣ်ဒီးတၢ်သးအုးလီၤ. ဘၣ်ဆၣ်ပဘၣ်ထၢၣ်ပသးလီၤ. မ့ၢ်လၢပအိၣ်ဒီးတၢ်မုၢ်လၢ် ပဝဲပတဒ်သိးပှၤအဂၤဘၣ်. Rejoice, rejoice, joyful in hope, be joyful in hope. ပဘၣ်အိၣ်ဒီးတၢ်သးခုလၢတၢ်မုၢ်လၢ်. ဘၣ်မနုၤလဲၣ်, ပကစၢ်ယွၤတဂၤအံၤတ့လီၤပှၤလီၤ. ပကစၢ်ယွၤဟံးန့ၢ်မူဒါလီၤ. တုၤအဆၢကတီၢ်ဘၣ် ပမ့ၢ်က့ၤဆူမူခိၣ်ဘီမုၢ်န့ၣ်ဒီး ပကထံၣ်ဘၣ်ပှၤလၢအလဲၤပူၤကွံာ်, ပကအိၣ်ဘၣ်ဒီးကစၢ်ယွၤ, ပကအိၣ်ဘၣ်ဒီးမူခိၣ်ကလူးသ့ၣ်တဖၣ်, မ့ၢ်တၢ်မ့ၢ်တၢ်အတီလီၤ. မ့ၢ်ကသရၣ်ဖးဒိၣ်တဂၤ အဝဲအုၣ်အသးဝံၤလံ. တနံၤညါအံၤ ယဲယနာ်စ့ၢ်ကီးလၢ စီၤဝ့လၢ် အခဲအံၤလဲၤတုၤလၢမူခိၣ်ဘီမုၢ်ဒီး အိၣ်ဒီးမူခိၣ်ဖိသ့ၣ်တဖၣ်လံ. လၢတၢ်န့ၣ်အဃိသတးဒီး ပကသးခုလီၤ, ပကသးခုလၢအဝဲအဂီၢ်လီၤ. တမ့ၢ်လၢပဂီၢ်ဘၣ်, လၢအဝဲအဂီၢ်ဒီးပကသးခု, မ့ၢ်လၢပအိၣ်ဒီးတၢ်မုၢ်လၢ်လီၤတံၢ်လီၤဆဲးအဃိသတးန့ၣ်လီၤ. မ့မ့ၢ်လၢပဝဲပဂီၢ်တခီ မ့တမ့ၢ်လၢတၢ်သးခုအလၢအပှဲၤဘၣ်ဆၣ် ပကကျဲးစၢးဒီးသးခုလၢပတံၤသကိးတဂၤအံၤ, ပဝၤတဂၤအံၤ, ပပၢ်တဂၤအံၤအဂီၢ်န့ၣ် မ့ၢ်ပတၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုန့ၣ်လီၤ. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. မ့ၢ်ကပသးဝံၣ်ဝဲဒၣ်ထါသးဝံၣ် 308, ပှၤလၢအကွဲးထါသးဝံၣ်တဂၤအံၤ မ့ၢ်ဝဲဒၣ် Edward Moore လီၤ. တၢ်လၢ Edward Moore တဂၤအံၤန့ၣ် မ့ၢ်ဒၣ်ပှၤပတီၢ်မုၢ်ဖိလီၤ. တသ့လံာ်သ့စးဘၣ်. ဘၣ်ဆၣ်ကစၢ်ယွၤသူအီၤ, ကစၢ်ယွၤဆိးကါအီၤဒီး အဝဲကွဲးထုးထီၣ်ဝဲလံာ်သးဝံၣ်တယုၢ် ဝဲဒၣ်ထဲအမဲာ်ဖျၢၣ်လီၤ. ဘၣ်ဆၣ်ပှၤလၢအဂၤတဂၤ ပှၤအနၢ်ပၢၢ် music တဂၤ William B. Barrett ရံ အဝဲကွဲးတနုာ်ဝဲဒၣ် melody ဒီး ကစၢ်ယွၤဆိးကါအဃိသတး ပသးဝံၣ်ဘၣ်ပတုၤလၢခဲအံၤ, ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်လီၤ. ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်လီၤ. ကစၢ်ယ့ၣ်ၡူးခရံာ်အသွံၣ်အဃိသတးဒီး ပအိၣ်ဒီးတၢ်မုၢ်လၢ်လၢလၢပှဲၤပှဲၤ, တနံၤညါအံၤ ပကအိၣ်ဒီးတၢ်သူၣ်မံသးမံလၢကစၢ်ယွၤအတၢ်မၤတခါအံၤ, ဘၣ်မနုၤလဲၣ်, ပှၤလၢပအဲၣ်အီၤတဂၤအံၤန့ၣ် လဲၤတုၤလၢမူခိၣ်ဘီမုၢ်လီၤ. အချါမ့ၢ်ဂ့ၤ, အနီၢ်ကစၢ်မ့ၢ်ဂ့ၤ, ဟဲက့ၤတုၤဒံးပတုၤလၢဝ့ၢ်တီအူ, ဟဲက့ၤတုၤလၢဒ့ပီၤအလီၢ် မ့ၢ်တၢ်လီၤလးဖးဒိၣ်လီၤ. တၢ်လၢကီၢ်အမဲရကၤဒီး ဝ့ၢ်တီအူန့ၣ် တမ့ၢ်တၢ်အဘူးဘၣ်. မ့တမ့ၢ်လၢကစၢ်ယွၤဆှၢန့ၣ် ဟဲတတုၤဘၣ်. လၢတၢ်န့ၣ်အဃိသတး ပတုၤလၢတၢ်ဆၢကတီၢ်လၢလၢၢ်ခံကတၢၢ်ဘၣ်ဆၣ်န့ၣ် ပထံၣ်ဘၣ်ဒံးကစၢ်ယွၤအတၢ်အဲၣ် ဒီးကစၢ်ယွၤအစိကမီၤအဃိသတးဒီး တနံၤညါအံၤ ပကသးခုလီၤ. ပကသးခုလီၤ. ပကအိၣ်ဒီးတၢ်မုၢ်လၢ်လၢ စီၤဝ့လၢ်အဂီၢ်စ့ၢ်ကီး တကးဒံးဘၣ် ပဝဲပကအိၣ်သးခုလၢအဝဲအဂီၢ်န့ၣ် မ့ၢ်ပတၢ်ဟ့ၣ်သဆၣ်ထီၣ်သုခံလီၤ. ပှၤတဂၤအိၣ်ထဲ 54 နံၣ်လီၤ. ပမ့ၢ်ဘၣ်တဲလၢ untimely death မ့ၢ်ဘၣ်တဲလၢ တဘၣ်ဆၢဘၣ်ကတီၢ်ဒံးဘၣ်, ပမ့ၢ်တဲဒ်န့ၣ်ဒီး သ့ဂီၤလၢ်. ဘၣ်မနုၤလဲၣ် လံာ်စီဆှံတဲဒၣ်လၢ ပှၤတနီၤနီၤအသးကဘၣ်အိၣ် 70 ညါ, 70 ညါ, ဘၣ်ဆၣ်ခဲအံၤအိၣ်ဒံးဒၣ်ထဲ 54 နံၣ်, ဘၣ်မနုၤကစၢ်ယွၤနကိးက့ၤဆိဆိလဲၣ်. ပပၢ်ပအဲၣ်ဒိးထံၣ်ဒံး, ပဝၤပအဲၣ်ဒိးထံၣ်ဒံး, ပလီၤဖးဘၣ်အနံၤတဖၣ်အနံၤ, ဒီးပဘူးထီၣ်လၢပကက့ၤထံၣ်ဘၣ်ဒီး ဘၣ်မနုၤနကိးက့ၤအီၤလဲၣ်. ပကအိၣ်ဒီးတၢ်သံကွၢ်စ့ၢ်ကီးလီၤ. ဘၣ်ဆၣ် ပနၢ်တပၢၢ်ဘၣ်, မ့ၢ်ကဒ်သိးအဝဲတဲသကိး, တၢ်လၢပတနၢ်ပၢၢ်လၢကစၢ်ယွၤအတၢ်ဘၣ်အသးန့ၣ် အိၣ်အကလုာ်ကလုာ်လီၤ. လၢတၢ်န့ၣ်အဃိသတး ပကအိၣ်ဒီးတၢ်သူၣ်မံသးမံလီၤ. ဘၣ်မနုၤလဲၣ်, ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤယနာ်တဘူၣ်, ယသန့ၤထီၣ်လၢယ့ၣ်ၡူးလီၤ. လၢတၢ်န့ၣ်အဃိသတးဒီး တနံၤညါအံၤ ပကအိၣ်ဒီးတၢ်သူၣ်ခုသးခုဒီး တၢ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ကစၢ်ယွၤ, ဝံသးစူၤဒီး ပကအိၣ်ဒီးတၢ်စူၢ်တၢ်နာ်လၢလၢပှဲၤပှဲၤ လၢစီၤဝံလၢအဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. မ့မ့ၢ်ခံဘီတဘီန့ၣ်တဲဝဲဒၣ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. တၢ်နးတၢ်ဖှီၣ်အဆၢကတီၢ်လီၤတံၢ်လီၤဆဲးလီၤ. တၢ်နးတၢ်ဖှီၣ်အဆၢကတီၢ်လီၤတံၢ်လီၤဆဲးလီၤ. ပကအီၣ်ဘၣ်ပမဲာ်ထံလီၤ. တၢ်သ့ၣ်နီၣ်တၢ်သယုၢ်သညိအိၣ်အါမးလီၤ. မ့ၢ်ကပနၢ်ဟူဘၣ်လံ, ဖိမုၣ်ဖိခွါခံဂၤ ဒိၣ်ထီၣ်လံ, ဘၣ်ဆၣ်တမၤန့ၢ်ဘၣ်ပၢ်တၢ်အဲၣ်လၢလၢပှဲၤပှဲၤဘၣ်. ဘၣ်ဆၣ်ပၢ်တၢ်အဲၣ်ဒုးအိၣ်ကစီဒီး, တၢ်လၢတၢ်အဲၣ်ဒိၣ်န့ၢ်ပၢ်တၢ်အဲၣ်မ့ၢ်ဒၣ်ယွၤအတၢ်အဲၣ်. လၢတၢ်န့ၣ်အဃိသတး ပကတံတဟီၣ်, ပကဟံးန့ၢ်တၢ်ဂံၢ်တၢ်ဘါ, ပှၤဂၤမ့ၢ်တအဲၣ်ပှၤဘၣ်ဆၣ် ကစၢ်ယွၤအဲၣ်ယၤ, ကစၢ်ယွၤအဲၣ်ပှၤ. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, be patient, ပကဘၣ်အိၣ်ဒီးတၢ်ဝံသးစူၤလီၤ. တဘျီန့ၣ် ယဲစ့ၢ်ကီး ယအိၣ်ဒီးယမိၢ်တဂၤ လၢယအဲၣ်အီၤလီၤ. တၢ်လၢပမိၢ်ဒ်ပအဲၣ်အီၤလီၤ. ဖိခွါသ့ၣ်တဖၣ်န့ၣ် လီၤဆီဒၣ်တၢ် ဘၣ်ဃးဒီးမိၢ်ဒ် တမ့ၢ်ဝဲဒၣ်နီၣ်ဂံၢ်တၢလီၤ. ဘၣ်ဆၣ်ယမိၢ်စူးကွံာ်အသး ဖဲအသးအိၣ်ဒၣ် 60 ပှဲၤပှဲၤတပှဲၤပှဲၤအခါလီၤ. ဖဲန့ၣ်အခါဘၣ်လၢတၢ်သဘံၣ်သဘုၣ်အဆၢကတီၢ်အဃိသတးဒီး နကပာ်လီၤဒီးကီကီခဲခဲ ပသးတမုာ်ဘၣ်. ပမိၢ်ဒၣ်သးစၢ်ဒံး ပဆိကမိၣ်ဒ်န့ၣ်ဒီး တုၤလၢအဝဲစူးကွံာ်အသးတဘျီဒီး ပဟီၣ်လီၤ. ပဟီၣ်အါယၣ်ပါယၣ်လီၤ. ပဟီၣ်အါယၣ်ပါယၣ် တဘျီဒီး တမ့ၢ်လၢသဝီဘၣ်, တမ့ၢ်လၢတၢ်အိၣ်ဖှိၣ်အီၤဘၣ်. အဝဲလဲၤဟဲစူးကွံာ်အသးလၢအ့စဲး, ဖဲန့ၣ်ပတသ့ၣ်ညါပှၤနီတဂၤဘၣ်. မၤတဘၣ်ဘၣ်, တဒ်သိး မ့မ့ၢ်စူးကွံာ်လၢပဖးဒိၣ်ပျီသဝီဒီး တၢ်အိၣ်ဖှိၣ်သ့ၣ်တဖၣ်ကမၤစၢၤပှၤ, ကဟဲမၤမုာ်ပသး, ကဟဲဆိးသီဝဲအိၣ်က ဘၣ်ဆၣ်လၢအ့စဲးဒီး ပတသ့ၣ်ညါပှၤ, ဒီးပှၤဟဲအီၤတသ့, ပှၤလဲၤအီၤတသ့, မ့ၢ်လၢအယ့ခဲအကးလၢ်ဝဲတၢ်ကီတၢ်ခဲ, ပကဘၣ်မၤဒ်လဲၣ်တဘၣ်. တၢ်အိၣ်ဖှိၣ်အီၤဒီးတသ့ၣ်ညါ ဖဲန့ၣ်အခါန့ၣ် ယွၤမၤတၢ်အိၣ်ဖှိၣ်အီၤတဲဒၣ်, ကဲ, မ့ၢ်တဲဒ်န့ၣ် ဟဲပာ်လၢပတၢ်အိၣ်ဖှိၣ်, ဟဲပာ်အီၤတနၤဒီး ခဲမုၢ်ဆ့ၣ် ပကပာ်လီၤန့ၢ်နမိၢ်လီၤ. ပလဲၤပာ်ဖဲန့ၣ်လီၤ. ပတသ့ၣ်ညါပှၤနီတဂၤ, ဘၣ်ဆၣ်ကစၢ်ယွၤအဲၣ်ပှၤလီၤကွၢ်. မ့ၢ်ဘၣ်တဲန့ၣ် ပှၤကဟဲဆိးသီတအိၣ်ဘၣ် အိၣ်ဒၣ်ပဒီပုၢ်ဝဲၢ်သၢဂၤလွံၢ်ဂၤဒီး ဒီးပမိၢ်အစိၣ်တကျိာ် တၢ်မၤလၢာ် မ့ၣ်အူအီၤတဟဲတၢ်ကီတၢ်ခဲလီၤ, ပသူၣ်အုးသးအုးလီၤ. ပမိၢ်ဒၣ်အံၤ ပကပာ်လီၤဘၣ်တမ့ၢ်ဃံဃံလၤလၤ, ပတသ့ၣ်ညါအီၤတၢ်အိၣ်ဖှိၣ်သရၣ်, မ့ၢ်လၢတၢ်ကီတၢ်ခဲစ့ၢ် ဖဲန့ၣ်အခါန့ၣ် ပှၤတဂၤန့ၣ်စိာ်ထီၣ် က့ၤထါဟဲနုာ်လၢ ပကပာ်လီၤ ပထူၣ်ဘၣ်အသးစ့ၢ် မ့ၢ်မ့ၢ်တၢ်တဂၤန့ၣ် တၢ်ခံးတၢ်နၤ ပသံကွၢ်မ့ၢ်တၢ်လဲၣ်, မ့ၢ်သးမ့ၢ်ဘၣ်ဒ့ၣ်လီၤ. ဘၣ်ဒ့ၣ် မ့ၢ်ပတသ့ၣ်ညါဧိၤ ဘၣ်ဒ့ၣ်မနုၤ, ဘၣ်ဒ့ၣ်ပှၤသးဝံၣ်တၢ်, ယမ့ၢ်ပှၤသးဝံၣ်တၢ်. အခဲအံၤ မုၢ်ပှၢ်ယံၤတဂၤအံၤ ဟဲစူးကွံာ်အသးဒီး ဟဲအိၣ်ဖဲအသး ယအဲၣ်ဒိးသးဝံၣ်တၢ်လၢအဂီၢ်လီၤ. မ့ၢ်တၢ်ဘျုးတၢ်ဖှိၣ်ဖးဒိၣ်, ပှၤတဂၤအံၤဟဲတဂၤလီၤ. စိာ်ဒၣ်ကံၢ်ထါတဖျၢၣ်လီၤ. သးဝံၣ်ပသ့ၣ်တၢ်ပတုဝီၤဃီ 4 နၣ်ရံၣ်, ဝဲပမံအဝဲတမံသးဝံၣ်အဒီနၤ ဟဲစိာ်သီန့ၢ်ပှၤ, လၢခံန့ၣ်ဒီး ယတထံၣ်ဘၣ်နီတဘျီဘၣ် အဝဲဟါမၢ်လီၤ. ပဟ့ၣ်ဘၣ်လၢ အဝဲကအိၣ်ဝဲဝီၤ တၢ်ဖိတၢ်ထံခံပလီၢ်လီၤ. ဒီးအဝဲအိၣ်ဝဲဝံၤ သးဝံၣ်ပသ့ၣ်နၤဒီနၤ ဟဲအိၣ်သကိးဒီးပှၤ မ့ၢ်တၢ်လီၤဆီလီၤ. ပတသ့ၣ်ညါ ပတထံၣ်ဘူး ပနၢ်ဟူဒၣ်အမံၤလီၤ. ဘၣ်ဆၣ်အဝဲဟဲမၤစၢၤပှၤဒီး ကဲထီၣ်က့ၤတၢ်သူၣ်မုာ်သးမုာ် လၢခံဒီး ပက့ၤတဲဟါ ယမိၢ်ဘၣ် လဲၤစူးကွံာ်အသးလၢဝ့ၢ်ပူၤဘၣ်ဆၣ် မဲာ်သးတဆံးနၤ ဘၣ်မနုၤလဲၣ် အဆိၣ်ဒီးရၤဟဲသးဝံၣ်တၢ်ဒီနၤနၤ ဝါမဲၡိပတုၤလၢမုၢ်ဝါထီၣ် တၢ်တခါတၢ်လီၤလး ပှၤသံကွၢ်နဟ့ၣ်ဘၣ်ပှဲၤဘၣ် ဟ့ၣ်နီတဘၣ် သ့ၣ်ညါသ့ၣ်ညါဘၣ်. ပတဲဒ်န့ၣ် မ့ၢ်ပက့ၤတဲက့ၤကဲထီၣ်တၢ်စံၣ်စိၤတဲစိၤ တၢ်သူၣ်မံသးမုာ်လၢပဂီၢ် ပထံၣ်ဘၣ်လၢကစၢ်ယွၤဆှၢလီၤန့ၢ်ပှၤ ဆှၢလီၤန့ၢ်ပှၤ အဃိသတးဒီး မ့ၢ်တၢ်စံးဘျုးကစၢ်ယွၤလီၤ. ဒီးမ့မ့ၢ်တၢ်မၤလိတခီန့ၣ် လၢတၢ်နးတၢ်ဖှီၣ်အပူၤန့ၣ် ပဘၣ်အိၣ်ဒီးတၢ်ဝံသးစူၤလီၤ. ပတဝံသးစူၤဒီး ပမၤတသ့ဘၣ်, ပဘၣ်ဝံသးစူၤလီၤ. မ့ၢ်တၢ်ကီတၢ်ခဲဖးဒိၣ်ဘၣ်ဆၣ် ပကဘၣ်လဲၤခီဖျိပဝဲလီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပထံၣ်ဘၣ်လၢ တၢ်အဒိသ့ၣ်တဖၣ်အိၣ် စီၤဒၤနံးယ့လး လၢအိၣ်ဘၣ်လၢခ့ယုၢ်အပူၤ, ဒီးမ့ၢ်တၢ်နးတၢ်ဖှီၣ်ဖးဒိၣ်ဘၣ်ဆၣ်ဘၣ်ဝံသးစူၤလီၤ. တနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ် ပဖိဒိၣ်မုၣ်သရၣ်မုၣ် ဒီးပလံၤဖိသ့ၣ်တဖၣ်န့ၣ် အိၣ်လၢခ့ယုၢ်အပူၤလီၤ. လၢတၢ်သးအုးအပူၤလီၤ. လၢတၢ်န့ၣ်အဃိသတးဒီး တမ့ၢ်ထဲပဝဲဘၣ်, တဘျီန့ၣ် ပထံၣ်ဘၣ်လၢ စီၤဒၤနံးယ့လးမ့ၢ်ဂ့ၤ, စီၤပ့းတရူးဘၣ်အိၣ်လၢဃိာ်ပူၤလီၤ. စီၤဒၤဝံးဘၣ်ကွၢ်ဆၢၣ်မဲာ်ကီၤလံလါလီၤ. ဒီးတၢ်မၢဖိတဖၣ် ဘၣ်သဂၢၢ်ဒီးလၢပီစံာ်ပီပုၢ်, စီၤလါစရူးဘၣ်အိၣ်လၢတၢ်သွၣ်ခိၣ်ပူၤလီၤ. စီၤပီလူးဘၣ်အိၣ်ဒီးတၢ်ဆူၣ်လီၤ. ပမ့ၢ်ကွၢ်တၢ်အဒိသ့ၣ်တဖၣ်အိၣ်အါမးလၢယွၤအကလုၢ်ကထါ, လၢတၢ်န့ၣ်အဃိသတး တမ့ၢ်တၢ်လီၤဆီဘၣ်, တမ့ၢ်တၢ်လီၤဆီဘၣ်. တမ့ၢ်လၢပဝဲအဃိဘၣ်, တမ့ၢ်ထဲပဝဲအဃိသတးဒီး ကစၢ်ယွၤ မၤပှၤထဲပဝဲဘၣ်. ကိးဘျီဒဲးန့ၣ် ပထံၣ်ဘၣ်လၢတၢ်ဖှီၣ်တၢ်နးန့ၣ် မ့ၢ်ဟီၣ်ခိၣ်အန့ဆၢၣ် ပဘၣ်လဲၤခီဖျိ, ပကပာ်လီၤပသးဒူဒူ ပကလဲၤခီဖျိလီၤ. တနံၤညါအံၤ ပဝၤတအိၣ်ဘၣ်, ပပၢ်တအိၣ်ဘၣ်, ပတံၤသကိးတအိၣ်ဘၣ်, ဘၣ်ဆၣ်ပတအိၣ်ဒီးတၢ်သးဆံး, ပကလဲၤဆူမဲာ်ညါ, ပကအိၣ်ဒီးတၢ်နာ်ကစၢ်ယွၤ, ဘၣ်မနုၤလဲၣ် ယ့ၣ်ၡူးမ့ၢ်လၢကျဲလၢယဂီၢ်, တၢ်ဂၤထဲမဲာ်ကမူၣ်န့ၣ်လီၤ. တၢ်ဂၤထဲမဲာ်ကမူၣ်န့ၣ်လီၤ. တၢ်လၢပှၤတဲဒၣ်သရၣ်ဒိၣ် Livingstone န့ၣ် မ့ၢ်ပှၤတဂၤလၢ အသးစဲဒီးတၢ်သးခုကစီၣ်တၢ်ဖံးတၢ်မၤ, လဲၤထီၣ်ဝဲလံာ်စီဆှံကၠိလီၤ. ဘၣ်ဆၣ်တုၤဟဲက့ၤလီၤန့ၣ် အဝဲတုၤအစံၣ်တဲၤတဲလီၤတၢ်န့ၣ် တဘၣ်ဘျိးဘၣ်ဒါတလိၤတဃီၤ. လၢတၢ်န့ၣ်အဃိသတးဒီး ပှၤနံၤဘၣ်ဖးလဲၢ်အီၤ ပှၤတဲအီၤ နဖျိလံာ်စီဆှံကၠိ နစံၣ်တဲၤတဲလီၤတၢ်တဝီၢ်တသီၣ်ရၣ်. အဃိသတးဘၣ်မၤတဂ့ၤ, တၢ်မၤတခါအံၤန့ၣ် တအိၣ်မဲာ်နနၤဘၣ်. မ့ၢ်မး အစွမ်းအစမရှိဘူး, န talent တအိၣ်ဘၣ်, နတၢ်လၢ်တအိၣ်ဘၣ်. ပှၤဒုးဒွဲၣ်အီၤဒ်န့ၣ်ဒီး အဝဲအသးတမုာ် ဒီးအဝဲဟးထီၣ်လၢသရိာ်ပူၤလၢတၢ်မဲာ်ထံမဲာ်နိအခါန့ၣ် ဖုပှၢ်ကၠံတဂၤဟဲဆူအအိၣ် တဲဝဲဒ်အံၤ, ဖိသၣ်, နစံၣ်တဲၤတဲလီၤတၢ်တခါဒီးတမုာ်နီတဂီၢ်လီၤ. ဒီးနကတိၤတၢ်အီၤတပံာ်တကျါ, ဝံၤဒီးနတၢ်လဲၤသးအါထံၣ်အါထံၣ်, အဃိသတးနၤန့ၣ်ဒုးကစၢ်ယွၤတသူနၤတၢ်အိၣ်. ဘၣ်ဆၣ်ယဆိကမိၣ် နၤတဂၤနမ့ၢ်ကဲထီၣ်ကသံၣ်သရၣ်ဒုး ကကဲထီၣ်တၢ်အဂ့ၤလၢပှၤဂီၢ်လီၤ. လၢတၢ်န့ၣ်အဃိသတး လၢနကမၤတၢ်သးခုကစီၣ်တၢ် လဲၤထီၣ်ကသံၣ်သရၣ်အတၢ်ဖံးတၢ်မၤလိ, ဒီးအဝဲတုၤပှၤတဲအီၤဒ်န့ၣ်ဒီး အဝဲနာ်က့ ကနၣ်ဝဲတၢ်လဲၤလိၤ ဒီးလဲၤဆူ ကသံၣ်သရၣ်တၢ်မၤလိ ဒီးအဝဲမၤလိအသးဒီးကဲထီၣ်ကသံၣ်, တုၤလၢကဲထီၣ်ကသံၣ်သရၣ်ဘၣ်ဆၣ် အဝဲကူစါယါဘျါတၢ်တအိၣ်မဲာ်အီၤ, ပှၤတဂၤန့ၣ် မ့ၢ်အိၣ်တဆူၣ် ပှၤဟဲကိးအဝဲကူစါတလိၤတဃီၤ, ပှၤတၢ်ဆါအါထီၣ်အါဒၣ် တၢ်တခါတၢ်ကီလံ, တခါခါအဆင်တပြေ, တခါခါအဆင်တပြေ, အိၣ်ဒီးတၢ်နးတၢ်ဖှီၣ်ဖးဒိၣ်အခါန့ၣ် နၢ်ဟူဝဲလၢကီၢ်အဖရကၤန့ၣ် လိၣ်ဘၣ်ဝဲဒၣ် ကသံၣ်ကလၤလီၤ. လိၣ်ဘၣ်ဝဲဒၣ်ပှၤစိာ်တၢ်သးခုကစီၣ်လီၤ. အဝဲဝံၤလီၤထဲ လဲၤဆူကီၢ်အဖရကၤလၢတၢ်ခံးကျါလီၤ. တုၤဖဲန့ၣ် မ့ၢ်တၢ်မၤတဒုးဒွဲၣ် အဝဲကူစါယါဘျါတၢ် ကစၢ်ယွၤဆိၣ်ဂ့ၤအီၤ အတၢ်ဖးမး, ဒီးအဝဲစံၣ်တဲၤတဲလီၤတၢ် တအါထံၣ်အါထံၣ်လၢၤဘၣ် လၢပှၤကျါန့ၣ် လၢတီသးရန့ၣ်အကျါန့ၣ် အဝဲအဆင်ပြေ လၢခံန့ၣ် ပထံၣ်ဘၣ်လၢပှၤတဂၤန့ၣ် ကဲထီၣ်ဝဲတၢ်ကပီၤဖးဒိၣ်လၢကီၢ်အဖရကၤအဂီၢ်, တၢ်လၢ Doctor Livingstone န့ၣ် မ့ၢ်ပှၤတဂၤလၢအဖျိးစိဒီးပှၤသးပ့ၤနီၣ်တသ့လၢကီၢ်အဖရကၤ, ပှၤတဲဒၣ်လၢ အဝဲမ့ၢ်ဝဲဒၣ်ကီၢ်အဖရကၤအ မ့ၣ်အူဒၢဖးဒိၣ်, လၢတၢ်န့ၣ်အဃိသတးဒီး ဖဲတၢ်နးတၢ်ဖှီၣ်အဆၢကတီၢ်ဒီး ပကဝံသးစူၤလီၤ. ကစၢ်ယွၤကအိၣ်ဒီး အတၢ်ကူၣ် ကအိၣ်ဒီးအတၢ်ရဲၣ်လီၤကျဲၤလီၤလၢပဂီၢ် ပသ့ၣ်ညါဘၣ်လီၤ. ကလၤဝါတၢ်တဲဝဲဒၣ် God has no problem. တၢ်လၢကစၢ်ယွၤန့ၣ် အဝဲအ problem အပြဿနာတအိၣ်ဘၣ်. God has only plan. အိၣ်ဒၣ်ထဲ တၢ်ဂ့ၢ်တၢ်ကျိၤဒီး အတၢ်ဆိကမိၣ်အတၢ်ကူၣ်သ့ၣ်တဖၣ်လီၤ. လၢခံကတၢၢ်တဲဝဲဒၣ် လၢတၢ်ထုကဖၣ်န့ၣ် မၤသပှၢ်ပှၢ်တက့ၢ်. ခဲအံၤဆၢကတီၢ် မ့ၢ်ဒၣ်ပကဘၣ် ဘါထုကဖၣ်တၢ်လီၤ. ဘါထုကဖၣ်တၢ်လၢ စီၤဝ့လၢအဝီ, ဘါထုကဖၣ်တၢ်လၢ စီၤဝ့လၢအမါအဂီၢ်, ဘါထုကဖၣ်တၢ်လၢ ပှၤကိးဂၤဒဲးအဂီၢ်, ဃုာ်ဒီးအဖိမါသ့ၣ်တဖၣ်အဂီၢ်လီၤ. ယဲယမိၣ်စူးက့ၤအသးခါန့ၣ် ဟီၣ်တဝီဒၣ် ဖဲပဟီၣ်အခါန့ၣ် ပထၢၣ်ပသးတန့ၢ်ဘၣ်, ပသးလီကီက့ၤပမိၢ်လီၤ. ဘၣ်မနုၤလဲၣ်န့ၣ် မ့မ့ၢ်ယမိၢ်တဂၤမ့ၢ်ပှၤလီၤဆီ ဟီၣ်ခိၣ်ဒီဘ့ၣ်န့ၣ်, ယဲ ဖဲန့ၣ်အခါ ယဝါသနာအိၣ်လၢယတၢ်ကွဲးလံာ်, ယတၢ်ကွဲးလံာ်န့ၣ် တၢ်လၢနကွဲးအီၤလံာ်န့ၣ် တမ့ၢ်နအီၣ်ဘၣ်, ပှၤသ့ၣ်ညါကိးဂၤဒဲးလီၤ. တၢ်လၢဝ့ၢ်ကီၢ်ပယီၤန့ၣ် စာရေးဆရာန့ၣ် မ့ၢ်တၢ်မၤတဃုထၢတၢ်ဖံးတၢ်မၤ, ဘၣ်ဆၣ်ယသးစဲ ယအဲၣ်ဒိးကွဲး ဖဲန့ၣ်အခါန့ၣ် ယပၢ်တအဲၣ်, ယဒီပုၢ်ဝဲၢ်အမၤတဂ့ၤတၢ်မၤဝဲ, ပတုၤလၢနတၢ်အဲၣ်တီနာ်က့ တတူၢ်လိာ်နၤ, ယတၢ်အဲၣ်တီန့ၣ် အဝဲတဲဝဲဒၣ်လၢ နမ့ၢ်ကွဲးအီၤလံာ်န့ၣ် ယကဟံးန့ၢ်ယဝၤ, ယကမၤယ RS လၢအတီလီၤ. ယဆိကမိၣ်တဲလိာ်ကွဲဒၣ်, ယကွဲးလံာ်လီၤခံယုၢ်သၢယုၢ်လီၤ, အဝဲမၤန့ၢ်အတၢ်အဲၣ်တီအတီ ပိာ်ဝါထံတဝီဒီး ယန့ၣ်က့ ယပဲာ်လၢလၢ်က့ၤ, မ့ၢ်တၢ်မၤတဟ့ၣ်ဂံၢ်ဟ့ၣ်ဘါယၤ, မ့ၢ်တၢ်မၤအသးတဘၣ်ယၤ, ဘၣ်ဆၣ်လၢတၢ်ဟီၣ်ခိၣ်ဒီဘ့ၣ်ပှၤလၢအါပ့ယၤန့ၣ် အိၣ်ယမိၢ်တဂၤ, ယမိၢ်တဂၤတဲ အၢ ဖိခွါ, အကွၢ်တအိၣ် ကွဲးစးဃီလံာ်, နကွဲးလံာ်နမ့ၢ်လီၤဒိန့ၣ် အမူကဒီးနၤ, ယမိၢ်အူပူၤကွၢ်အဃိသတး ယဲနာ်က့ မၤမၤကၤ ယကွဲးဒၣ်လံာ်လီၤ. ဖဲန့ၣ်အခါန့ၣ် တၢ်လၢနကွဲးလံာ် စၢ်မူၤတခါန့ၣ် မံန့ၢ်မးန့ၢ်ဒၣ် 10 ပီၢ် 50, တလၢဘၣ်, ဘၣ်ဆၣ်အမိၢ်လၢခံ support ယၤကကနၤနၤ တုၤလၢအဝဲ စူးကွံာ်အသးတဘျီ ဟးကဲထီၣ်ဝဲဒၣ် တၢ်လီၤမၢ်ဖးဒိၣ်လီၤ. ပယီၤတဲဒၣ် ရွှေတောင်ကြီးပြိုပြီ တဲဝဲဒၣ်ဒ် တၢ်တမုာ်ဘၣ်ဟီၣ်သံဟီၣ်လီၤ. ဖဲန့ၣ်အခါန့ၣ် သရၣ်အူဆ့ၣ်ညံၣ်တၢ်အိၣ်ဖှိၣ်သရၣ် ဟဲဆူယအိၣ်ဒီး ပိာ်ယကျိာ်တဲဝဲဒၣ်ဒ်အံၤ, ဖိခွါဧၢ, နမ့ၢ်ပှၤခရံာ်ဖိလီၤ. တနံၤဒီးနထီစ့ၢ်ကီးလံာ်စီဆှံကၠိလီၤ. နကကဲထီၣ်စ့ၢ်ကီးပှၤမၤတၢ်သးခုကစီၣ်စ့ၢ်ကီးလီၤ. ဒီးမိၢ်တဂၤအံၤစူးကွံာ်အသးဒီး နလီၤကီအီၤဒီးမ့ၢ်ကစီဒီ ဘၣ်ဆၣ်ဟီၣ်တဂ့ၤ. ဘၣ်မနုၤလဲၣ် ယတဲအီၤ, ပမိၢ်လီၤဒီး ပကဘၣ်ဟီၣ် နောက်ဆုံး ပကဘၣ်ဟီၣ်, အဝဲန့ၣ်တဘၣ်ဟီၣ်ဘၣ်. ဘၣ်မနုၤလဲၣ် ပကဘၣ်ဒုးနဲၣ်ဝဲဒၣ် ခရံာ်ဖိအတၢ်စူၢ်တၢ်နာ်, တၢ်ဆၢကတီၢ်မ့ၢ်ဝဲဒၣ်တၢ်ဆၢကတီၢ်အကါဒိၣ်ကတၢၢ် လၢနဒုးနဲၣ်ဝဲဒၣ် နခရံာ်ဖိအတၢ်စူၢ်တၢ်နာ်, တၢ်လၢပခရံာ်ဖိအတၢ်စူၢ်တၢ်နာ်န့ၣ် မ့ၢ်ဝဲဒၣ်တၢ်မုၢ်လၢ်အိၣ်ဒံး, တမ့ၢ်တၢ်မုၢ်လၢ်ဟါမၢ်ဘၣ်. တနံၤပကက့ၤထံၣ်အဃိသတး တလိၣ်နသးအုးဘၣ်, တလိၣ်နဟီၣ်ဘၣ်. အဝဲဟဲတဲယၤဒ်န့ၣ်ဒီး ယန့ၢ်ဂံၢ်န့ၢ်ဘါ ထၢက့ၤသးန့ၣ်တဟီၣ်ဘၣ်. ပတုၤလၢပပာ်လီၤပမိၢ်ဒီး ပသ့ၣ်နီၣ်က့ၤသရၣ်တဂၤအံၤ အတၢ်သိၣ်ပှၤတီပှၤ, လီၢ်ခံယကဲထီၣ်တၢ်အိၣ်ဖှိၣ်သရၣ် တုၤယတၢ်အိၣ်ဖှိၣ်ဖိသ့ၣ်တဖၣ် ဟီၣ်သံယဲၢ်သံလၢအဝဲသ့ၣ်တၢ်လီၤဖးအခါ ယတဲအီၤ, သုမ့ၢ်ခရံာ်ဖိလီၤ. သုမ့ၢ်ပှၤမၤတၢ်သးခုကစီၣ်လီၤ. သုမ့ၢ်ပှၤကစၢ်ယွၤအဖိဒံးအဃိသတးဟီၣ်တဂ့ၤ. ဘၣ်မနုၤလဲၣ် ခ့ခါဆၢကတီၢ်ခဲအံၤ ဒ်သိးပကဘၣ်ဒုးနဲၣ်ဝဲဒၣ် ပပှၤခရံာ်ဖိအတၢ်စူၢ်တၢ်နာ် လၢတၢ်န့ၣ်အဂီၢ်ဒုး ထဲပဝဲပဂံၢ်ပဘါဒုး ပမၤတဖျဲး, အိၣ်ဒီးတၢ်ထုကဖၣ်, ပှၤမ့ၢ်ထုကဖၣ်မ့ၢ်ပဂီၢ်, ပဝဲပမ့ၢ်ထုကဖၣ်လၢပဂီၢ်ဒီးတၢ်ခဲလၢာ်ကဘၣ်လီၤဘၣ်စး, လၢတၢ်န့ၣ်အဃိသတး လၢတၢ်ထုကဖၣ်န့ၣ် မၤသပှၢ်ပှၢ်တက့ၢ်. တနံၤညါအံၤ ပကထုကဖၣ်တၢ်လၢသရၣ်မုၣ်ကဲအဂီၢ်လီၤ. ပကထုကဖၣ်တၢ်လၢဖိခွါအဂီၢ်လီၤ. ပကထုကဖၣ်တၢ်လၢ ဖိမုၣ်အဂီၢ်စ့ၢ်ကီးလီၤ. ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤအဲၣ်ကစၢ်ယွၤ, ပှၤမၤတၢ်သးခုကစီၣ်, ယွၤအဖိလံၤ. လၢတၢ်န့ၣ်အဃိသတး အဝဲသ့ၣ်ဘၣ်ဆၣ်ကဘၣ်ဒုးနဲၣ်ဝဲဒၣ် ကစၢ်ယွၤ အတၢ်စူၢ်တၢ်နာ်လၢကစၢ်ယွၤအဖီခိၣ်, လၢတၢ်န့ၣ်အဃိသတး လိၣ်ဘၣ်တၢ်ထုကဖၣ်သပှၢ်ပှၢ်လၢ တၢ်လၢတၢ်ထုကဖၣ်မ့ၢ်တၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါဖးဒိၣ်အဃိသတးဒီး တၢ်အိၣ်ဖှိၣ်ဖိသ့ၣ်တဖၣ် ပဝဲနာ်က့ ပကဟ့ၣ်ဂံၢ်ဟ့ၣ်ဘါအီၤ ဒီးပကဘါထုကဖၣ်တၢ်လၢအဂီၢ်, အဝဲသ့ၣ်စ့ၢ်ကီးကအိၣ်ဒီးတၢ်ထုကဖၣ်န့ၣ် မ့ၢ်ပတၢ်ဟ့ၣ်သဆၣ်ထီၣ်ပသးတဂၤဒီးတဂၤန့ၣ်လီၤ. လၢတၢ်န့ၣ်အဃိသတးဒီးတဟါညါအံၤ တၢ်ကစီၣ်ဒုးမ့ၢ်ဝဲဒၣ် မုၢ်လၢ်တၢ်လၢယွၤလီၤ. မုၢ်လၢ်တၢ်လၢယွၤလီၤ. တၢ်နီၤဖးထဲသၢဘီလီၤ. ပကဘၣ်သးခုလၢတၢ်မုၢ်လၢ်အပူၤလီၤ. ခံဘီတဘီ ပကဝံသးစူၤတၢ်ဖဲ တၢ်မုာ်တၢ်မၤအဆၢကတီၢ် တၢ်နးတၢ်ဖှီၣ်အဆၢကတီၢ်အခါန့ၣ်လီၤ. တၢ်ဝံသးစူၤမၤနၢၤတၢ်လီၤ. အကတၢၢ်တဘီဒီး ပကဘါထုကဖၣ်သပှၢ်ပှၢ် ဒ်သိး ပှၤကထံၣ်ဘၣ်ဝဲဒၣ် ပတၢ်စူၢ်တၢ်နာ် ခရံာ်ဖိတၢ်စူၢ်တၢ်နာ်လၢခ့ခါဆၢကတီၢ် လၢတၢ်မုာ်တၢ်မၤအဆၢကတီၢ်န့ၣ်လီၤ. တၢ်လီၤဖျဲးလီၤဟီဒုးအိၣ် ပသ့ၣ်ညါကစီဒီဘၣ်ဆၣ် ကစၢ်ယွၤကမၤဘျါတၢ်လီၤ. ယွၤတဂၤလၢအမၤဘျါတၢ်လၢ လံာ်စီဆှံအပူၤ တနံၤညါအံၤလၢကမၤဘျါဝဲဒၣ်တၢ်ပူၤလီၢ်သ့ၣ်တဖၣ်လၢပတူၢ်ဘၣ်ခီၣ်ဘၣ် လၢပသူၣ်ပသး လၢဟံၣ်ဖိဃီဖိကိးဒံကဝၢ်ဒဲးအလိၤန့ၣ် မ့ၢ်ပတၢ်ဟ့ၣ်သဆၣ်ထီၣ်ပတံၤလီၤ. မ်ယွၤဆိၣ်ဂ့ၤဘၣ်သုကိးဒံကဝၢ်ဒဲး, ကဟ့ၣ်သုတၢ်သူၣ်မုာ်သးမုာ်လၢလၢပှဲၤပှဲၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပတံၤသရၣ်ဒိၣ်လၢ ဟ့ၣ်ခီဟ့ၣ်နီၤ ဒီးအိၣ်သကိး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒီးပဝဲကိးဂၤဒဲး လၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်တၢ်ဒ့ တၢ်သးဝံၣ်တယုၢ် ဒ်ဝံၤဒီးကပိာ်ထွဲထီၣ်အခံလၢ ပဒီပုၢ်ဝဲၢ် သရၣ်စၣ်စံလိ အဝဲကသးဝံၣ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဒ့လၢပပုၢ်ဆံးဖိသ့ၣ်တဖၣ်န့ၣ်လီၤ. ခိုလှုံခဲ့တဲ့ နေ့ရက်လေးတွေ ပြန်လည်ရင် အတွက် စဉ်းစားကြည့်ရင် ကိုယ်တော်ချစ်မြတ်ရဲ့ ကျေးဇူးတော် ချီးမွမ်းမဆုံးနိုင်ဘူး။ တနိုင်မရတဲ့ သူ့မေတ္တာ လူသားတိုင်းအတွက် ရှိနေဆဲ နေ့ရက်စဉ်တိုင်း ချီးမွမ်းနေမယ်။ ကြုံလာမယ့် လောကဓံရဲ့ ဒုက္ခတွေကို ကိုယ်တော်ချင်း ဖြေရှင်းပေးလိမ့်မယ်။ ပူမနေနဲ့ သင့်အသက်တာ ကိုယ်တော်လည်း အပ်နှံထားပါ။ ပျော်ရွှင်ခြင်း ငြိမ်သက်ခြင်းကို သင်သည် ခံစားရလိမ့်မယ်။ ကိုယ်တော် ကျေးဇူးတရားများ သင့်အတွက် ရှိနေဆဲ နောင်လာမယ့် နေ့ရက်ပေါင်းများစွာ အလိုတော်တိုင်းပဲ အသက်ရှင်ပါ။ သင်ရဲ့အသက်တာ ပျော်ရွှင်ခြင်းနဲ့ ပြည့်နေမှာ။ ခိုလှုံခဲ့တဲ့ နေ့ရက်လေးတွေ ပြန်လည်ရင် အတွက် စဉ်းစားကြည့်ရင် ကိုယ်တော်ချစ်မြတ်ရဲ့ ကျေးဇူးတော် ချီးမွမ်းမဆုံးနိုင်ဘူး။ တနိုင်မရတဲ့ သူ့မေတ္တာ လူသားတိုင်းအတွက် ရှိနေဆဲ နေ့ရက်စဉ်တိုင်း ချီးမွမ်းနေမယ်။ ကြုံလာမယ့် လောကဓံရဲ့ ဒုက္ခတွေကို ကိုယ်တော်ချင်း ဖြေရှင်းပေးလိမ့်မယ်။ ပူမနေနဲ့ သင့်အသက်တာ ကိုယ်တော်လည်း အပ်နှံထားပါ။ ပျော်ရွှင်ခြင်း ငြိမ်သက်ခြင်းကို သင်သည် ခံစားရလိမ့်မယ်။ ကိုယ်တော် ကျေးဇူးတရားများ သင့်အတွက် ရှိနေဆဲ လာမယ့် နေ့ရက်ပေါင်းများစွာ အလိုတော်တိုင်းပဲ အသက်ရှင်ပါ။ သင်ရဲ့အသက်တာ ပျော်ရွှင်ခြင်းနဲ့ ပြည့်နေမှာ။ ကြုံလာမယ့် လောကဓံရဲ့ ဒုက္ခတွေကို ကိုယ်တော်ချင်း ဖြေရှင်းပေးလိမ့်မယ်။ ပူမနေနဲ့ သင့်အသက်တာ ကိုယ်တော်လည်း အပ်နှံထားပါ။ ပျော်ရွှင်ခြင်း ငြိမ်သက်ခြင်းကို သင်သည် ခံစားရလိမ့်မယ်။ ကိုယ်တော် ကျေးဇူးတရားများ သင့်အတွက် ရှိနေဆဲ နောင်လာမယ့် နေ့ရက်ပေါင်းများစွာ အလိုတော်တိုင်းပဲ အသက်ရှင်ပါ။ သင်ရဲ့အသက်တာ ပျော်ရွှင်ခြင်းနဲ့ ပြည့်နေမှာ။ နောင်လာမယ့် နေ့ရက်ပေါင်းများစွာ အလိုတော်တိုင်းပဲ အသက်ရှင်ပါ။ သင်ရဲ့အသက်တာ ပျော်ရွှင်ခြင်းနဲ့ ပြည့်နေမှာ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဖိဆံးပပုၢ်ဆံးကိးဂၤဒဲး လၢဒ့သကိးတၢ်မ့ၢ်ဂ့ၤ, ပဒီပုၢ်ဝဲၢ်သရၣ်လၢအဝဲဒၣ်သးဝံၣ်စံးထီၣ်ပတြၢၤက့ၤကစၢ်ယွၤမ့ၢ်ဂ့ၤ, ကိးဂၤဒဲးတၢ်ဘျုးဒိၣ်မးန့ၣ်လီၤ. ခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ပကသးဝံၣ်တၢ်ထုကဖၣ်အတၢ်သးဝံၣ်တဆၢ မ့ၢ်ဝံၤဒီး ပကီၢ်နဲၣ်ရွဲၣ်သဃဲၤလၢအမ့ၢ်ဝဲဒၣ် ပဝဲၢ်သရၣ်ဒိၣ်ဟူစၢ အဝဲဒၣ်ကဘါထုကဖၣ်တၢ်, တၢ်ထုကဖၣ်မ့ၢ်ဝံၤ ပကသးဝံၣ်ဆီၣ်ထွဲလၢဒိကနၣ်စၢ်အအိၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဖုတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. တၢ်အဲၣ်တၢ်ကွံကစၢ် ပပၢ်စီဆှံယွၤအလီၢ်မူခိၣ်, နမ့ၢ်ကစၢ်လၢအအဲၣ်ပှၤ, ဒီးနမ့ၢ်တၢ်ဘၣ်တ့အကစၢ်, နမ့ၢ်တၢ်အုၣ်က့ၤခီၣ်က့ၤအကစၢ်, ဒီးနအိၣ်ဒီးနတၢ်တိာ်လၢပဝဲဒၣ်နဖိမုၣ်ဖိခွါတဂၤဘၣ်တဂၤအဂီၢ် လၢနတၢ်တ့လီၤပာ်လီၤပှၤန့ၣ်ဒီး နအိၣ်ဒီးနတၢ်တိာ်လၢလၢပှဲၤပှဲၤလီၤ. တနံၤညါအံၤ ပအိၣ်ဒီးနဖိခွါ ပဝဲၢ်စီၤဝံလၢၢ် အဝဲဒၣ်ပလဲၤပာ်လီၤက့ၤအဝဲ ဒဲဟီၣ်ခိၣ်ဆူတံၤသကိးဟီၣ်ခိၣ်ဝံၤဝဲအလီၢ်ခံန့ၣ်ဒီး ဟဲက့ၤပာ်ဖှိၣ်ထီၣ်သကိးဘၣ်ပသးဃုာ်ဒီး ဒူၣ်ဖိထၢဖိလၢအအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ဒီပုၢ်ဒီဝဲၢ်ဖံးဘူးညၣ်တံၢ်, ဒီးပဝဲသ့ၣ်တဖၣ် လၢတၢ်လီၢ်ဖဲအံၤမ့ၢ်ဂ့ၤဒီးလၢ ကလံၤကျါ လၢဆဲးကျိးန့ၢ်တီၤသ့ၣ်တဖၣ်မ့ၢ်ဂ့ၤ, ပအိၣ်ဒီးတၢ်ဘူၣ်ထီၣ်ဘါထီၣ်ဘၣ်နၤ လၢတၢ်သ့ၣ်နီၣ်ထီၣ်က့ၤအီၤအတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ပအိၣ်စ့ၢ်ကီးဒီး ပနၢ်ဟူဘၣ်စ့ၢ်ကီးဒီးအဝဲ အတၢ်အိၣ်မူအဂ့ၢ်အကျိၤသ့ၣ်တဖၣ်, ဒီးပအိၣ်စ့ၢ်ကီးဒီးတၢ်ခွဲးတၢ်ယာ် လၢပကဒိကနၣ်ဘၣ်စ့ၢ်ကီး ကစၢ်ယွၤအကလုၢ်ကထါ ခီဖျိလၢကစၢ်အဖိခွါလုၢ်ဒိၣ်ပှ့ၤဒိၣ် မ့ၢ်သးအတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်အဃိသတးဒီး ပစံးဘျုးနၤလီၤ. တကတီၢ်အံၤစ့ၢ်ကီး လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢပကဃ့သကွံာ်ကညးထီၣ်တၢ်လီၤ. အဆိဝံသးစူၤပျၢ်သးကညီၤဘၣ် ကယဲၢ်မ့ၢ်ပတၢ်သရူးတၢ်ကမၣ် ပတၢ်ဒဲးတဘၣ်လၢအိၣ်တြီဘၣ်နတၢ်ဆိၣ်ဂ့ၤအကျဲ ဒိကနၣ်လၢပတၢ်ဃ့ကညးနၤလၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပသ့ၣ်ညါလၢနဖိခွါတဂၤအံၤနအဲၣ်အီၤ, ဒီးနအိၣ်ဒီးနတၢ်တိာ်လၢအဝဲအဂီၢ်, ဒီးတၢ်အိၣ်မူအိၣ်ဂဲၤလၢဘၣ်လဲၤခီဖျိဝဲတဆီဘၣ်တဆီ, ဒ်ဖိတဂၤအသိး, ဒီးအိၣ်ဒီးအဟံၣ်အဃီလၢအသူၣ်ထီၣ်ဝဲ, ဒီးတကးဒံးဘၣ်န့ၣ်ဒီး အဝဲအိၣ်ဒီး ဒ်မ့ၢ်ပၢ်တဂၤအသိး ဝၤတဂၤအသိး, အိၣ်စ့ၢ်ကီးဒီးမူဒါ လၢတၢ်ဖံးတၢ်မၤလၢကဘၣ်ဖံးဝဲမၤဝဲသ့ၣ်တဖၣ်, ဒီးပသ့ၣ်ညါဝဲဒၣ်လၢတၢ်လဲၤခီဖျိတဆီဘၣ်တဆီန့ၣ်ဒီး နအိၣ်ဒီးနတၢ်တိာ်ဒီးနဆိၣ်ဂ့ၤဆိၣ်ဝါနဆှၢအီၤ, ဒီးလၢတၢ်တဆိကမိၣ်အပူၤန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လီၤမၢ်ဖးဒိၣ်လီၤ. မ့မ့ၢ်လၢကစၢ်အတၢ်တိာ်အီၤဒုဒီး ပနၢ်ပၢၢ်အီၤတသ့ဘၣ်. သနာ်က့န့ၣ် ပဘၣ်အၢၣ်လီၤထွဲဝဲဒၣ် ကစၢ်အတၢ်ဘၣ်အသး ခီဖျိလၢကစၢ်ကိးက့ၤ ကစၢ်အဖိခွါလုၢ်ဒိၣ်ပှ့ၤဒိၣ်တဂၤအံၤစ့ၢ်ကီးန့ၣ်လီၤ. ပသ့ၣ်ညါလၢအဝဲအတၢ်လဲၤခီဖျိသ့ၣ်တဖၣ်တဆီဘၣ်တဆီ, ပမ့ၢ်ဆိကမိၣ်ထီၣ်အီၤ ဒီးပနၢ်ဟူဘၣ်လၢအဂ့ၢ်အကျိၤ လၢဘၣ်တၢ်ပာ်ဖျါအီၤ ခီဖျိလၢပုၢ်ဒ့မုၣ်မ့ၢ်ဂ့ၤ ဒ်န့ၣ်အသိး ဝဲၢ်မ့ၢ်ဂ့ၤန့ၣ်ဒီး မ့ၢ်တၢ်လၢအလီၤလိၢ်လီၤလးစ့ၢ်ကီးလီၤ. အဝဲဒၣ်လဲၤခီဖျိတၢ်အိၣ်မူအိၣ်ဂဲၤ တဆီဘၣ်တဆီလီၤ. တုၤဒၣ်လဲာ်လၢ အဝဲဒၣ်ကစၢ်ကိးက့ၤအီၤတစုဒၣ်လဲာ်န့ၣ်ဒီး လၢထံတဘ့ၣ်ကီၢ်တဘ့ၣ်အပူၤလီၤ. သနာ်က့န့ၣ်ဒီး ကစၢ်တိာ်တၢ်လၢအဂီၢ် တုၤဒၣ်လဲာ်လၢအဝဲန့ၣ်ဟဲက့ၤ, ဒီးပပာ်လီၤဘၣ်က့ၤအဒဲဟီၣ်ခိၣ်လၢ ပဆီထံသီအတၢ်သွၣ်ခိၣ် ဂ့ၤဂ့ၤဘၣ်ဘၣ်အဃိသတးန့ၣ်ဒီး အဝဲအံၤတၢ်မ့ၢ်တၢ်လၢပဆိကမိၣ်အီၤတသ့, ဒီးမ့ၢ်စ့ၢ်ကီးကစၢ်အတၢ်တိာ်လၢပနၢ်ပၢၢ်အီၤတသ့စ့ၢ်ကီး, ဒီးလၢတၢ်ခဲလၢာ်အဖီခိၣ်န့ၣ်ဒီး ပထံၣ်ဘၣ်လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကတဲာ်ကတီၤအသးလၢ တၢ်ရဲၣ်တၢ်ကျဲၤသ့ၣ်တဖၣ် တဆီဘၣ်တဆီအဃိန့ၣ်ဒီး ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤဒိၣ်မးန့ၣ်လီၤ. လၢတၢ်အိၣ်အသးဒ်သိးအံၤအဆၢကတီၢ်န့ၣ်ဒီး တၢ်ကီတၢ်ခဲအိၣ်ဝဲဒၣ်အါမံၤအါကလုာ်လီၤ. သနာ်က့န့ၣ်ဒီး ပထံၣ်ဘၣ်က့ၤလၢအိၣ်ဒီးဒီပုၢ်ဒီဝဲၢ်တံၤဖိသကိးဖိ လၢဘၣ်ထွဲဒီးအီၤသ့ၣ်တဖၣ် လၢအဲၣ်ဘၣ်ကွံဘၣ်အီၤ ဒီးကတဲာ်ကတီၤဝဲဒၣ် တၢ်လၢကဘၣ်တၢ်သုးကျဲၤရဲၣ်ကျဲၤအီၤတဆီဘၣ်တဆီ တုၤလီၤလၢအဝံၤဝဲကဲဝဲတစုအဃိသတးဒီး ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤ လၢကစၢ်မၤဘၣ်တၢ်အဒိၣ် လၢဟံၣ်ဖိဃီဖိဒူၣ်ဖိထၢဖိ လီၤဆီဒၣ်တၢ်ကစၢ်အဖိခွါတဂၤအံၤအဂီၢ်စ့ၢ်ကီးန့ၣ်လီၤ. လၢအဝဲအဂီၢ်န့ၣ်ဒီး ပဃ့တၢ်လီၤလီၤဆီဆီတလိၣ်ဝဲဒၣ်ဘၣ်. အဂ့ၢ်ဒ်အံၤ, အဝဲဒၣ်ပနာ်သပှၢ်ကတၢၢ်လၢမ့ၢ်ကစၢ်အဖိခွါတဂၤ လၢအစူၢ်က့ၤနာ်က့ၤနၤ, ဒီးဒ်နအိၣ်ဒီးနတၢ်အၢၣ်လီၤအီလီၤအသိးန့ၣ်ဒီး နကတဲာ်ကတီၤတၢ်လီၢ်တပူၤလၢအဂီၢ်န့ၣ်ဒီး အဝဲအိၣ်ဝဲဒၣ်လၢတၢ်စံးထီၣ်ပတြၢၤက့ၤနၤ ဃုာ်ဒီးပှၤမူခိၣ်ဖိသ့ၣ်တဖၣ်အဃိသတးဒီး ပစံးဘျုးစံးဖှိၣ်စံးထီၣ်ပတြၢၤနၤဒိၣ်မးန့ၣ်လီၤ. ဒ်နကလုၢ်ကထါစံးဝဲအသိး, ယွၤဟ့ၣ်တၢ် ယွၤဟံးက့ၤတၢ် မ်ယွၤမံၤဘၣ်တၢ်စံးထီၣ်ပတြၢၤအသိးန့ၣ်ဒီး ပဝဲဒၣ်လၢတၢ်လဲၤခီဖျိအကီအခဲဒ်သိးအံၤဒၣ်လဲာ်န့ၣ်ဒီး ဟံၣ်ဖိဃီဖိသ့ၣ်တဖၣ်စံးစ့ၢ်ကီးဝဲဒ်န့ၣ်န့ၣ်လီၤ. သနာ်က့န့ၣ်ဒီးအလီၢ်အိၣ်ဒံးဝဲဒၣ်လၢပကဘၣ်ဃ့ထီၣ်ကိးထီၣ်တၢ် လၢဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤအိၣ်လၢမူခိၣ်, ပသ့ၣ်ညါပဝဲဒၣ်လၢ မၤသးဘိ လၢအမ့ၢ်ဝဲဒၣ် ပညါကဲအနီၢ်ကစၢ်ဒၣ်ဝဲလီၤ. ပအဲၣ်ဒိးဃ့တၢ်လၢနၤလၢအဝဲအဂီၢ်လီၤ. အဝဲမ့ၢ်နဖိမုၣ်တဂၤ, ဒီးအဝဲမ့ၢ်မၤသးဘိတဂၤ, မၤလၢအဂ့ၤတဂၤ, မိၢ်လၢအဂ့ၤတဂၤ ဂဲၤလိာ်တၢ်ကျဲးစၢးတၢ် အိၣ်ဒီးတၢ်မုၢ်လၢ်ကွၢ်စိ, ဒီးတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ်ဒီး အိၣ်ဝဲဒၣ်လၢအကီအခဲ လၢအပူၤကွံာ်တယံာ်ဒံးဘၣ်စ့ၢ်ကီးန့ၣ်ဒီး ပၢ်လၢအဝဲဒၣ်အဲၣ်ဝဲစ့ၢ်ကီး ကစၢ်ကိးက့ၤအီၤန့ၣ်ဒီး အဝဲဒၣ်လဲၤခီဖျိဘၣ်တၢ်ကီတၢ်ခဲစ့ၢ်ကီး, ဒ်န့ၣ်အသိး ဆၢကတီၢ်ဒ်သိးအံၤန့ၣ်ဒီး ကမ့ၢ်တၢ်သယုၢ်သညိ ကမ့ၢ်တၢ်သူၣ်ဘၣ်ဖှီၣ်သးဘၣ်ယာ်လၢအဂီၢ်ဒိၣ်မးန့ၣ်လီၤ. သနာ်က့န့ၣ်ဒီး ပသ့ၣ်ညါလၢအဝဲမ့ၢ်ကစၢ်ဖိမုၣ်တဂၤလၢဆၢထၢၣ်လၢကစၢ်အပူၤ တုၤလီၤလၢဆၢကတီၢ်ခဲအံၤန့ၣ်ဒီး အဝဲမ့ၢ်ပှၤတဂၤလၢဟ့ၣ်လီၤအသးလၢတၢ်သးခုကစီၣ်အတၢ်ဖံးတၢ်မၤ, ဒီးမ့ၢ်ပှၤလၢအနာ်နၤ, ဒီးဒိးသန့ၤအသးလၢနၤ, ဒိးပၢဒိးဆှၢအသးလၢနၤ, ဒီးကဲထီၣ်တ့ၢ်လံခိၣ်နၢ်လုၢ်ဒိၣ်ပှ့ၤဒိၣ်မိၢ်လၢအကဲထီၣ်ဒိကတၢၢ်လၢအဂ့ၤအသိးန့ၣ်ဒီး အတၢ်အိၣ်မူအိၣ်ဂဲၤ အတၢ်လဲၤခီဖျိလၢဆၢကတီၢ်ခဲအံၤန့ၣ်ဒီး ကစၢ်ကဟ့ၣ်က့ၤအီၤသးအဂံၢ်အဘါ, ကစၢ်ကဟ့ၣ်က့ၤအီၤသးအတၢ်ဃူတၢ်ဖိး လၢပှၤကညီဟ့ၣ်အီၤတသ့သ့ၣ်တဖၣ်န့ၣ်ဒီး ကအိၣ်ဒီးအီၤလၢအဝဲအတၢ်လဲၤခီဖျိတဘျီညါအံၤ တကးဒံးဘၣ်န့ၣ်ဒီး အဝဲအတၢ်ကဘၣ်လဲၤခီဖျိကဒီးတၢ်ခါဆူညါစ့ၢ်ကီး ကစၢ်ကဆိၣ်ဂ့ၤအီၤတက့ၢ်. လၢတၢ်သးခုကစီၣ်အတၢ်ဖံးတၢ်မၤအပူၤ ကကဲထီၣ်ဘၣ်စ့ၢ်ကီးဒံး ပှၤအုၣ်အသးတဂၤ, ဒီးကကဲထီၣ်ဘၣ်စ့ၢ်ကီးဒံး ပှၤလၢအကဲဘျုးဒ် အဝဲဒၣ်အမိၢ်အပၢ်ယုၢ်န့ၢ်အမံၤအသိးန့ၣ်ဒီး အဝဲဒၣ်ကမ့ၢ်စ့ၢ်ကီးပှၤလၢအလုၢ်ဒိၣ်ပှ့ၤဒိၣ် ကဲဘျုးကဲဖှိၣ်တဂၤစ့ၢ်ကီး, ဒီးကမ့ၢ်ဘၣ်စ့ၢ်ကီးမိၢ်လုၢ်ဒိၣ်ပှ့ၤဒိၣ်တဂၤလၢကဲထီၣ်တၢ်သန့ၤအလီၢ်, ဒီးတၢ်လၤတၢ်ကပီၤ တၢ်ဆိၣ်ဂ့ၤဆိၣ်ဝါလၢဖိမုၣ်ဖိခွါခံဂၤအဂီၢ်စ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤအံၤန့ၣ်ဒီး ပထံၣ်ဘၣ်လၢအဝဲသ့ၣ်တဖၣ်ဒိၣ်ထီၣ်ဝဲဒၣ်တဆီဘၣ်တဆီ, ဒီးအိၣ်ဝဲဒၣ်လၢနံၣ်သးစၢ်အဆၢကတီၢ်လံန့ၣ်လီၤ. လီၤဆီဒၣ်တၢ်ဖိမုၣ်ဒိၣ်အနီၢ်ကစၢ်ဒၣ်ဝဲ ပသ့ၣ်ညါပဝဲဒၣ်လၢ အိၣ်ဒီးတၢ်မၤလိမၤဒိးသ့ၣ်တဖၣ် ဒီးဆၢကတီၢ်ခဲအံၤဒၣ်လဲာ်န့ၣ်ဒီး အိၣ်စ့ၢ်ကီးတၢ်ဖံးတၢ်မၤလၢအစုပူၤ လၢကဘၣ်ဖံးတၢ်မၤတၢ်လီၤ. ပသ့ၣ်ညါလၢမ့ၢ်ဖိမုၣ်နၢ်လိၤတဂၤ ဂုာ်ကျဲးစၢးတ့ၢ်လံတၢ်မၤတ့ၢ်လံဝဲအဂ့ၤကတၢၢ်, ဒီးမ့ၢ်တၢ်သးခုအလီၢ်လၢမိၢ်ပၢ်သ့ၣ်တဖၣ်အဂီၢ် အသိးန့ၣ်ဒီး အဝဲကဘၣ်လဲၤခီဖျိတၢ်ခါဆူညါဒ်ပှၤသးစၢ်တဂၤအသိးန့ၣ်ဒီး ကအိၣ်ဒီးအတၢ်တိာ်အတၢ်မုၢ်လၢ်သ့ၣ်တဖၣ်လီၤ. ကစၢ်ကဝံသးစူၤ ဆိၣ်ဂ့ၤဆိၣ်ဝါအီၤ, လဲၤဃုာ်တၢ်ဒီးအီၤ, ဟ့ၣ်ဂံၢ်ဟ့ၣ်ဘါအီၤဒီး မၤလၢမၤပှဲၤတၢ်လၢအလိၣ်ဒီးအီၤ, ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်အံၤစ့ၢ်ကီးန့ၣ်ဒီး ကလၢထီၣ်ပှဲၤထီၣ်ဝဲ, ဒီးကသူၣ်ခုသးခုဘၣ်လၢအတၢ်အိၣ်မူအဃိ ကကဲထီၣ်တၢ်သးခုအလီၢ်လၢ ဟံၣ်ဖိဃီဖိဒီးပှၤလၢအဘၣ်ထွဲဒီးအီၤသ့ၣ်တဖၣ် ဒိၣ်ကတၢၢ်ကစၢ်ကသးခုဘၣ်လၢအဃိစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ဖိခွါဆံးလီၤ. ပထံၣ်ဘၣ်လၢအဝဲမ့ၢ်စ့ၢ်ကီးဖိသးစၢ်တဂၤ, ဒီးအိၣ်ဒီးတၢ်မၤလိမၤဒိးသ့ၣ်တဖၣ်စ့ၢ်ကီးန့ၣ်လီၤ. ပဃ့လၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ, အတၢ်ဒိၣ်ထီၣ်ခါဆူညါအတၢ်လဲၤခီဖျိသ့ၣ်တဖၣ်ခဲလၢာ်ခဲဆ့န့ၣ်ဒီး ပဒိးပၢဒိးအလီၢ်လၢကစၢ်အစုပူၤလီၤ. ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်, ဖိခွါလၢအဲၣ်နၤပျံၤနၤပာ်ဒိၣ်နၤယူးယီၣ်ပာ်ကဲနၤ, ဒီးကသန့ၤအသးလၢနၤဒီးဒိးပၢဒိးဆှၢအသးလၢနၤထီဘိတဘိယူၢ်ဃီ, ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤ, အတၢ်တိာ်အတၢ်မုၢ်လၢ် လၢတၢ်မၤလိမၤဒိးမ့ၢ်ဂ့ၤ, တၢ်ဖံးတၢ်မၤ လၢတၢ်လုၢ်အီၣ်နီၢ်ခိသးသမူအဂီၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါအီၤဒုးလၢထီၣ်ပှဲၤထီၣ်အီၤ, ဒီးကသူၣ်ခုသးခုဘၣ်လၢအတၢ်အိၣ်မူအိၣ်ဂဲၤအဃိ, ဒီးကဒုးသးခုဘၣ်စ့ၢ်ကီးဟံၣ်ဖိဃီဖိ ကစၢ်ကသးခုဘၣ်လၢအဝဲအဃိစ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဘၣ်ထွဲဒီးပဒီပုၢ်ဝဲၢ်တဂၤအံၤန့ၣ်ဒီး အိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး, ဒီးအါတက့ၢ်န့ၣ်ဒီးအိၣ်ဒီးအဟံၣ်အဃီလၢ အဘၣ်ထွဲဒီးအဝဲသ့ၣ်တဖၣ်စ့ၢ်ကီးလီၤ. တအိၣ်လၢတၢ်လီၢ်တတီၤဃီဘၣ်, အိၣ်လၢတၢ်လီၢ်အါပူၤအါတီၤလီၤ. ပဃ့လၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် ကပူၤဖျဲးဒီးတၢ်အၢတၢ်သီတၢ်ကီတၢ်ခဲ ကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢတၢ်လဲၤခီဖျိဒ်သိးအံၤအဆၢကတီၢ်စ့ၢ်ကီးန့ၣ်ဒီး ကအိၣ်စ့ၢ်ကီးဒီး တၢ်သယုၢ်သညိ ဒီးတၢ်သူၣ်လီၤဘှံးသးလီၤတီၤလီၤ. ကစၢ်ကမၤမုာ်က့ၤအဝဲသ့ၣ်တဖၣ် အသူၣ်အသးစ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဖံဘူၣ်ညၣ်တံၢ် ဖိဒိၣ်စၢ်လံၤ ဒီပုၢ်ဒီဝဲၢ်ခံခီယာ်ဘၣ်ခဲလၢာ်ခဲဆ့န့ၣ်ဒီး ကစၢ်သးဘိယွၤကအံးထွဲကွၢ်ထွဲပၢဆှၢအဝဲသ့ၣ်တဖၣ်လၢအလီၢ်အသနၢၣ်ဒၣ်ဝဲ ကယဲၢ်မ့ၢ်တၢ်လၢအလိၣ်အကြၢးဒီးအဝဲသ့ၣ်တဖၣ် ကစၢ်ကမၤလၢမၤပှဲၤ လူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါဒ်အကြၢးဝဲဘၣ်ဝဲအသိးစ့ၢ်ကီးန့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပသ့ၣ်ညါလၢတနံၤညါအံၤ ပဝဲဒၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဒီးစးထီၣ်လၢတၢ်အိၣ်ဖှိၣ်အခိၣ်အနၢ်သ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ လၢတၢ်အဲၣ်တၢ်ကွံ လၢတၢ်တူၢ်ဘၣ်ခီၣ်ဘၣ်တမံၤဃီ ဒီးလၢတၢ်ရဲၣ်တၢ်ကျဲၤတခါဘၣ်တခါန့ၣ်ဒီး ပသ့ၣ်ညါလၢနဆိၣ်ဂ့ၤပှၤနအိၣ်ဒီးပှၤအသိးန့ၣ် ကယဲၢ်မ့ၢ်တၢ်လၢအလိၣ်အကြၢးဒီး ပဝဲတဂၤဘၣ်တဂၤစ့ၢ်ကီး နကဝံသးစူၤလူလီၤဂာ်လီၤမၤလၢမၤပှဲၤစ့ၢ်ကီးန့ၣ်တက့ၢ်. တၢ်လၢအလိၣ်ကြၢးဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်ဒီး ပဂံၢ်ထီၣ်ဒွးထီၣ်အီၤလၢာ်တန့ၢ်ကတၢၢ်တသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်မ့ၢ်ကစၢ်လၢအသ့တၢ်လၢာ် ထံၣ်တၢ်တုာ်ကွၢ်တၢ်ဖျါ မၤစၢၤတ့ၢ်လံအဝဲသ့ၣ်တဖၣ်အသိးန့ၣ်ဒီး တၢ်လၢပဃ့မ့ၢ်ဂ့ၤလီၤတဲာ်မ့ၢ်ဂ့ၤန့ၣ် ဒ်တၢ်ဘၣ်ကစၢ်အသးအသိး ကစၢ်ကဝံသးစူၤမၤလၢမၤပှဲၤထီၣ်ပတၢ်ဃ့စ့ၢ်ကီးန့ၣ်တက့ၢ်. ခဲလၢာ်ပသန့ၤထီၣ်ပသးလၢကစၢ်သးဘိယ့ၣ်ၡူးခရံာ်လၢအဲၣ်ပှၤဂံၢ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤမံၤအဃိ ပဒိးတၢ်သးကညီၤလၢနၤလီၤပၢ်စီဆှံယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မး, လၢတနံၤညါအံၤန့ၣ် ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ခီဖျိလၢပတံၤသရၣ်ဒိၣ်စိဝဲဒၣ်နီၢ်ကစၢ်ဒၣ်ဝဲ, အဃိဒီးပစံးဘျုးဘၣ်စ့ၢ်ကီးပတံၤ မ့ၢ်အိၣ်လၢတၢ်လီၢ်အယံၤဘၣ်ဆၣ်သနာ်က့ဒီး တနံၤညါကစၢ်ယွၤ သုကလဲၤကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ်, ဒီးဒ်န့ၣ်အသိးပဝဲၢ်သရၣ်ဒိၣ်လၢဘါထုကဖၣ်စ့ၢ်ကီးန့ၣ် ပစံးဘျုးအီၤဒိၣ်မးန့ၣ်လီၤ. ဒီးတနံၤညါပှၤလၢမၤသကိးတၢ်ကိးဂၤဒဲး လၢတၢ်ဒ့တၢ်အူတၢ်စံးထီၣ်ပတြၢၤကစၢ်ယွၤ ဃုာ်ဒီး ဖုဒ့မုၣ်လၢအဝဲဒၣ် ကွၢ်ထွဲန့ၢ်ပှၤစဲးဖီကဟၣ် ဃုာ်ဒီး ယွၤအပှၤဂီၢ်မုၢ်ကိးဂၤဒဲးလၢလီၢ်ယံၤလီၢ်ဘူး လၢတၢ်လီၢ်ကိးတီၤဒဲး ဘူၣ်သကိးဘါသကိးတၢ်, ဒီးတနံၤညါအံၤပ ဝဲၢ်မုၣ်သရၣ်မုၣ် ဒီးဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး ကစၢ်ယွၤ ဘျုးဖှိၣ်တၢ်ဆိၣ်ဂ့ၤအါကလီၤဘၣ်လၢသုလိၤထူထူတီၤတီၤန့ၣ်တက့ၢ်. ဒီးတၢ်ဘိးဘၣ်သ့ၣ်ညါတမံၤအံၤန့ၣ် ပဘူၣ်သကိးဘါသကိးတၢ်ဖဲအံၤ မ့ၢ်ဝံၤန့ၣ်ဒီး သ့ၣ်ညါဘၣ်လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအဝဲသ့ၣ်တၢ်အဲၣ်ဘၣ်ပှၤဒီးတၢ်သူၣ်အိၣ်သးအိၣ်ပှၤ အိၣ်ဒီးတၢ်ကတဲာ်ကတီၤ နီၢ်ခိတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. ခဲကလၢ တၢ်ဘါသကိးယွၤမ့ၢ်ဝံၤန့ၣ်ဒီး ပကလဲၤဟံးန့ၢ်အီၤသကိး လၢဘျီၣ်ရိဖှိၣ် မ့ၢ်တၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးခဲအံၤလၢ ဟံၣ်ဖိဃီဖိဒူၣ်ဖိထၢဖိတၢ်ကတဲာ်ကတီၤအဂီၢ်န့ၣ် ပဃ့ကညးဘၣ်လၢ ပမၤမံၤသရၣ်မုၣ်တဝါခူၣ်ဖီ အဝဲဒၣ်ကဘါထုကဖၣ်စံးဘျုးဆိကစၢ်ယွၤန့ၣ်လီၤ. တၢ်ဘျုးတၢ်ဖှိၣ်ကစၢ် ပၢ်စီဆှံယွၤဧၢ, ပသးခုစံးဘျုးကစၢ်အဘျုးအဖှိၣ်ဒိၣ်မး လၢကတီၢ်ဒီးနၣ်ရံၣ်ခဲအံၤ ပအိၣ်သကိးဘၣ်လၢကစၢ်အဂၢၤပူၤ, ဒီးပသးဝံၣ်စံးထီၣ်ပတြၢၤဘၣ်ကစၢ်သးဘိယွၤ, မၤလိနၢ်ဟူထူကလုၢ်ယွၤအတၢ်မ့ၢ်တၢ်တီသ့ၣ်တဖၣ် မ့ၢ်တၢ်လၢမၤမုာ်ပသးဒိၣ်မး, ဒီးပနာ်စ့ၢ်ကီးကမ့ၢ်သးအတၢ်သူၣ်မံသးမုာ်လၢပဟံၣ်ဖိဃီဖိအဂီၢ်အဃိ ပစံးဘျုးကစၢ်ဒိၣ်မး လၢကမၤမုာ်ပှၤန့ၣ်လီၤ. တဘျီဃီပဟံၣ်ဖိဃီဖိလီၤ လၢတၢ်လဲၤခီဖျိအဖီခိၣ်ဒၣ်လဲာ် ပှဲၤဒီးတၢ်သူၣ်အိၣ်သးအိၣ်တံၤသကိးသရၣ်သမါသ့ၣ်တဖၣ် ကတဲာ်ကတီၤကဒီးန့ၢ်ပှၤနီၢ်ခိအတၢ်အီၣ်သ့ၣ်တဖၣ်လီၤ. လၢတၢ်လၢာ်ဘူၣ်လၢာ်စ့ၤအဖီခိၣ်န့ၣ် ယွၤကလူလီၤဂာ်တၢ်ဆိၣ်ဂ့ၤမၤပှဲၤက့ၤတၢ်တိာ်တၢ်လိၣ်တမံၤဘၣ်တမံၤစဲစ့ၢ်ကီးန့ၣ်တက့ၢ်. ပဝဲလၢဟံးန့ၢ်တၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ပကန့ၢ်တၢ်ဂံၢ်တၢ်ဘါလၢနီၢ်ခိ ဒီးပကမူမၤလၤကပီၤကစၢ်အါထီၣ်လၢသူၣ်လၢသးစ့ၢ်ကီးန့ၣ် ဟံးစုနဲၣ်ကျဲပှၤတက့ၢ်. ဆိၣ်ဂ့ၤတၢ်အီၤ ဒီးဆိၣ်ဂ့ၤက့ၤပှၤခံခီယၢ်ဘး ခီဖျိလၢယ့ၣ်ၡူးကစၢ်ခရံာ်မံၤအဃိတက့ၢ် ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် လၢပတၢ်မၤကတၢၢ်က့ၤ တၢ်ဘူၣ်တၢ်ဘါဘျီအံၤန့ၣ်ဒီး ပဝဲကိးဂၤဒဲး ပကသးဝံၣ် ဒီးတၢ်သးဝံၣ်အသီတယုၢ်လီၤ. ထးသးဝံၣ်အသီနီၣ်ဂံၢ် 300, ထးသးဝံၣ်အသီနီၣ်ဂံၢ် 300 တဘၣ်ပျံၤဘၣ်. အိၣ်ဝဲဒၣ်သၢဆၢလီၤ. မ့ၢ်ထံၣ်အဃိန့ၣ် ပကသးဝံၣ်သကိးကိးဆၢဒဲး န့ၣ်ဝံၤဒီး ပဝဲသရၣ်ဒိၣ်ဟူဆၢ အဝဲဒၣ်ကဆိၣ်ဂ့ၤပျၢ်က့ၤတၢ်, ဒီးပသရၣ်ဒိၣ်ခံဂၤစလၢာ် ကမၤသကိးတၢ်လၢတၢ်ဆိၣ်ဂ့ၤပျၢ်က့ၤတၢ်တဘျီအံၤစ့ၢ်ကီးန့ၣ်လီၤ. 300 တဘၣ်ပျံၤဘၣ်. ယွၤအဲၣ်ယၤတၢ်တပျံၤယဲၢ်ဘၣ်, အိၣ်ဘူးဒီးယၤထီဘိ, ကအံးကကွၢ်ကိးနံၤကိးနၤ, တဝံၤလီၤထူလီၤယိာ် ယတၢ်ဒဲးဘးမ့ၢ်ဒိၣ်မ့ၢ်အါ, ယသ့ၣ်ညါလံဘၣ်ဆၣ်, ယ့ၣ်ၡူးခရံာ်မၤဖှူယၤလံ, ဒီးပှ့ၤယၤလၢလရာ်. တၢ်လၢယပျံၤအိၣ်ဝဲတမံၤ, အန့ၣ်မ့ၢ်တၢ်ဒဲးဘး, ယဘၣ်ကနၣ်ယွၤလုၢ်ယွၤထါ, ဒီးအဲၣ်အီၤလၢယ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးစီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်ဟ့ၣ်တၢ်ဃူတၢ်မုာ်, သးအတၢ်ဃူတၢ်ဖိး, ဒီးတၢ်မၤမုာ်မၤခုၣ်အံၤ, ကလီၤဘၣ်က့ၤဝဲဒၣ်လၢပဝဲစီၤဝံလၢာ်ဟံၣ်ဖိဃီဖိဒူၣ်ဖိထၢဖိ, စးထီၣ်လၢ မၤသးဘိ, ပညါကဲ, ဒီးဖိမုၣ်ဖိခွါ, ဒီးဒီပုၢ်ဒီဝဲၢ်ဖံဖုညၣ်တံၢ်လၢလီၢ်ဘူးလီၢ်ယံၤခဲလၢာ်အလိၤ, ဒီးကလီၤဘၣ်စ့ၢ်ကီးလၢပဝဲဒၣ်ယွၤအပှၤဂီၢ်မုၢ်ခဲလၢာ်အလိၤ ခဲအံၤဒီးဆူညါစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တံၤသရၣ်စိတၢ်ဘျုးဒိၣ်မးလီၤ.